ဟါလၢကိးဂၤဒဲး, တၢ်တဟါညါအံၤဒီး ပတိၢ်လိာ်သးဒီး Karen Library လံ. တဟါအံၤ ပကတဲဘၣ်ဃးလၢ မိၤဆိဖးဒိၣ်ကၠီၤကဲဒီးဖုမဲသဲး, ဒီးဖုသးပှၢ်ဖုဘီၣ်သိၣ်သ့ၣ်အတၢ်လဲၤနီၤ. တၢ်လဲၤတကိးညါဒီး ကတိၢ်ဃုာ်ဒီးဝဲဒၣ်လၢ ကလုာ်သ့ၣ်တဖၣ်လၢတတဲဝဲဒၣ် ပှၤကညီကျိာ်ဘၣ်မ့ၢ်နီၤ. တၢ်လဲၤတကိးညါဒုး မၤသးကါဒုးကါယဲနီၤ. အဃိန့ၣ်ဒီးကမၤသးဒ်လဲၣ်ဒ်လဲၣ် ကဘၣ်ကွၢ်ဆၢၣ်မဲာ်ဝဲတၢ်ကီတၢ်ခဲဒ်လဲၣ်ဒ်လဲၣ်န့ၣ်မ့ၢ်နီၤ. ပကလဲၤကနၣ်ကွၢ်လၢ မိၤဆိကၠီၤကဲအကူာ်ဃုန့ၣ်လီၤ. တၢ်တဲဝဲလၢ ဘၣ်ဃးလၢ ဖုမဲန့ၣ် မံမီၢ်ဝဲဘၣ်ဃးလၢ နီၢ်ထွံၣ်မံၤအဘၣ်ကီဘၣ်ခဲလၢ တၢ်မံမီၢ်ဝံၤဒ်န့ၣ်ဘျီန့ၣ်နီၤ. မံမီၢ်လၢနီၢ်ထွံၣ်မံၤန့ၣ် ဃ့တၢ်မၤစၢၤဒီးမဲာ်တမုာ်နါတမုာ်ဘၣ်. အဃိန့ၣ် ကိးထီၣ်ဝဲဒၣ်ဘၣ်ဃးလၢ ဖိဒိၣ်ခွါကၠီၤကဲဖါဆီဆ့သ့ၣ်နီၤ. ဃုာ်ဒီးဘၣ်ဃးလၢ ဖုဘီၣ်သိၣ်ဒီးအပှၤဖိဖဲန့ၣ်တဂၤခံဂၤက့ ပှၤတဝီဖိဖဲန့ၣ်, ဒီးဖါယူၤသ့ၣ်ဒီးထိလီၤခိၣ်လၢ ကစၢၢ်တၢ်ဝါခိၣ်ဝါနၢ်တကပၤန့ၣ်လီၤ. တဘျီဒ်န့ၣ်ဖျီနီၤ လၢပှၢ်ဒိၣ်လၢပှၢ်ယိာ်ပူၤန့ၣ် တဘၣ်ဒူတဘၣ်တဝီဘၣ်ဒၣ် ဖျီတဖျီ ဖျီတဖျီ ဖျီတဖျီနီၤ လၢချၢဃံဒၣ်တၢ်ဝံတဂၤတဝံ ဒီးဃဲၤဒီးပျၢ်ဒီးဘီဒီးနး ပၣ်ဃုာ်ဝဲဒၣ်ဒီး ပကတဲတမးလၢကျိဝဲခိၣ်ဝဲခိၣ်ဒီးဟုဘ့ၣ်ဟုသးလီၤ တၢ်ဝံတဂၤတဝံဖးဒိၣ်က့လီၤနီၤ. ဖျီတဖျီ ဖျီတဖျီနီၤ. ဖဲန့ၣ်န့ၣ် လၢကျဲဆၢကတီၢ်န့ၣ် အိၣ်ဘှံးအိၣ်သါဝဲဒၣ်ဖဲ တၢ်တဲဒၣ်ထံထီၣ်ပၢၢ်ဝဲတတီၤနၤဧၢနီၤ. ဖဲန့ၣ်ဖုဘီၣ်သိၣ်ဒုး ပတဲတမးလၢတၢ်ဖိတၢ်လံၤဒုးပာ်လီၤ. ဘၣ်ဃးလၢကျိဖိဝၣ်ဖိမ့ၢ်ဂ့ၤ အဘီၣ်သိၣ်တဒုန့ၣ်မ့ၢ်ဂ့ၤ, တၢ်မ့ၢ်ဒုးတဖျါဘၣ်မ့ၢ်နီၤ အဝဲသ့ၣ်ဟးလၢကျဲလၢကပိာ်ယါဟးဆၢလၢခီၣ်လီၤ. မ့ၢ်လိၣ်ဒုးကိးဝဲဒီးအတၢ်ဟဲလီၤမ့ၢ်နီၤ. ဒီးဖုမဲန့ၣ် အထွံၣ်မံၤ ထွံၣ်ဃိသၢဒုလွံၢ်ဒုန့ၣ် ခံဒုသၢဒုန့ၣ် ပာ်ယ့ၢ်လီၤမ့ၢ်နီၤ. တၢ်မ့ၢ်ဒုးတဖျါဘၣ်လၢအဝဲသ့ၣ်ဟးဆၢကတီၢ်န့ၣ် တဘျီန့ၣ် ဖုဘီၣ်သိၣ်န့ၣ်နီၤ မၤထီၣ်ဝဲဒ်လဲၣ်န့ၣ်, ကဲ ဒိၣ်ခွါဘၣ်ဃးလၢဖုမဲဧၢနီၤ ပဟဲဒၣ်ဒုးဖးယံၤဖိလံနီၤ. ပမ့ၢ်ဆဲးလဲၤနၤဒုးတဖျိးဒိၣ်ဒိၣ်လၢၤဘၣ် မုၢ်ကဟါန့ၢ်ပှၤစ့ၢ်လီၤ. အဃိန့ၣ်ဒုးဒီး ပကအိၣ်ဘှံးအိၣ်သါညါထံဧါနီၤ ပာ်လီၤလီၢ်ပာ်လီၤကျဲလၢ ဂီၤမုၢ်တဝါလါတဝါမးဒီး ပကဂီၤထီၣ်ဂီၤဂီၤဒီး ပကဆဲးလဲၤ. တဘျီန့ၣ် ဖုမဲဒီးကျၢၢ်ကျးလီၤဝဲအခိၣ်နီၤ, ဒီးကွၢ်ဝဲဒၣ်လၢ ကၠီၤကဲန့ၣ်တဘျီ တုၤဝဲဖဲထံထီၣ်ပၢၢ်ဝဲန့ၣ်မ့ၢ်နီၤ. ဖဲန့ၣ်ကၠီၤကဲန့ၣ်နီၤ တမၤယံာ်မၤနီၢ်သးဘၣ်နီၤ ကျီန့ၢ်ဝဲဝၣ်ဖဲန့ၣ်ဒီးဒ့ၣ်ဝဲထံ, ဒီးပှၤသးပှၢ်ခံဂၤကအိၣ်ဘှံးအိၣ်သါဒီးကအီထံအီနိချီထီၣ်န့ၢ်ဝဲထံချီယဲန့ၣ်အဂီၢ်န့ၣ်မ့ၢ်နီၤ. ဒီးဖါဆီဆ့ဒီးဝၣ်လီၤဝဲဖဲထံထီၣ်ပၢၢ်အခိၣ်အဃိဖဲန့ၣ် ထံဝၤလီၤဖဲန့ၣ်ဒီးမၤသးညၣ်အိၣ်ဒီးက့ ဝၣ်လီၤဖီၣ်ဝဲညၣ်ချ့မးနၤ. ဖဲန့ၣ်ဖုဘီၣ်သိၣ်န့ၣ်နီၤ မၤထီၣ်ဝဲဒ်လဲၣ်န့ၣ်, ကဲဖါသံၣ်ဖါသံၣ် ဝၣ်လီၤလဲၤဃုအီၣ်န့ၢ်ဝၣ်ဖုနီၢ်တၢ်ဖိညီဖိနီၢ်သူၣ်ဖိဘၣ်ဖိတဒုဧါနီၤ. ဖဲန့ၣ်ဒီးဖါသံၣ်န့ၣ်မ့ၢ်နီၤ တဲဒၣ်ပိၢ်န့ၣ် ဖါသံၣ်ဒီးဖါဃုာ်န့ၣ် ဒီတဃံးမ့ၢ်နီၤ ပိာ်ဝဲဒၣ်ဖုဘီၣ်သိၣ်အခံမ့ၢ်နီၤ. အိၣ်တဝီဖဲဘီၣ်သိၣ်တဝီဖျၢၣ်န့ၣ်မ့ၢ်နီၤ. ဖဲန့ၣ်န့ၣ် ဖါသံၣ်န့ၣ်နီၤ ဝၣ်လီၤဝဲဒၣ်လၢ တၢ်တဃးကျါပှၢ်ဒိၣ်ပှၢ်ယိာ်လၢလးခီတပၤန့ၣ် လီၤမၢ်ဆှံနၤတဲဒၣ်. ဖဲန့ၣ်လီၤမၢ်ယံၤတလၢလီၤဒုး ဖုမဲန့ၣ်ကၠီၣ်ထံထီၣ်သးအံၤလီၤမ့ၢ်နီၤ. တၢ်မ့ၢ်အသ့ၣ်ဟးဒုး ကၠီၤအီၣ်တၢ်ညၣ်ဃ့မ့ၢ်တိၢ်ပံၤတၢ်တိၢ်တၢ်ဂ့ၤဒုးပာ် ဖီအီၣ်နၢ်စံၣ်အီၣ်နၢ်စိၤဝဲဒ်န့ၣ်န့ၣ်. ဖဲန့ၣ်ဖုမဲစံးဝဲဖုဘီၣ်သိၣ်န့ၣ် တမ့ၢ်ဘၣ်ဧါ. နတၢ်အံၤနဖိဒိၣ်ဧါ နဖုလံၤဧါ ဘၣ်ဃးလၢဖါသံၣ်တဂၤဒီး နမၢထီၣ်လီၤမၢ်ညီမ့ၢ်တၢ်အိၣ်သးဂ့ၤယၤ. အဲ ကတီၢ်ဘၣ်န့ၣ်ဟဲက့ၤလီၤ. မုၢ်ဟါတဂ့ၤဒံးဘၣ် ကဲဒီးဃုအီၣ်ဝဲတၢ်တန့ၢ်ဒံးဘၣ်သၢနၤဒိၣ်. တဲပီကတၢၢ်ဒီးဖါသံၣ်န့ၣ်ဟဲက့ၤထီၣ်လံနၤဧၢနီၤ. မုၢ်ဟါလီၤကရ့ကရ့လံ ထံၣ်ညါန့ၣ် မၤသးဒ်သိးလူၤက့မါဆ့ၣ်ထံၣ်လီၤခီၣ်ထံးဖျါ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 န့ၣ်. ဝံၤလၢလီၢ်ခံန့ၣ်နီၤ ကၢကဒိၣ်ထီၣ်ဝဲန့ၣ် ဘၣ်ဃးလၢလံၣ်အဃဲအတၢ်ဖိညီသူၣ်အဘါန့ၣ် ပှဲၤလီၢ်ခံ. ဟဲက့ၤလီၤတုၤဒီးပှၤဃိဝဲအဆူၣ်ကွးဝဲအဆူၣ်ဒီးလီၤဖီထီၣ်ကၢ်ထီၣ်ဝဲန့ၣ် တဘျီဘျီန့ၣ်န့ၣ် ဖဲပှၤအီၣ်မ့ၤမုၢ်ကီၢ်ဆၢကတီၢ်န့ၣ် အီၤဒုးဘၣ်လၢဖုဘီၣ်သိၣ်ဒုးတအီၣ်ဘၣ်မ့ၢ်နီၤ. တုၤလၢအဝဲဒၣ်အဖိဒိၣ်အလံၤအပျဲၢ်တဂၤန့ၣ် ကကၠီၤနီၤတၢ်ဖိလံၤဖိညီလီၤဒုး ပှၤတဘျီန့ၣ်နီၤ စံးဘျုးစံးဖှိၣ်ဝဲဖါသံၣ်နၤဧၢ. တဘျီန့ၣ်အီၣ်ဝဲဃဲဃဲနီၤ. ပှၤသုအီၣ်သုတအီၣ်ဒီးယၤယၤ အီၣ်တကိးအီၣ်တကိး တဲတကိးပိၢ်တကိးဒီး ဖုမဲဒီးဟံးလီၤဝဲတကးယံၤနီၤ ဘၣ်ဃးလၢလံၣ်ဖိယုၢ်ဖိကၣ်န့ၣ် အီၣ်ဝဲညီညီညီ အိၣ်ဘှံးအိၣ်သါတဘျီန့ၣ်နီၤ မံတကိးဝဲဖဲသ့ၣ်ခီၣ်ထံးဖဲန့ၣ်လီၤ. တုၤလၢမုၢ်ဝါဘျီန့ၣ်နီၤ, မုၢ်ဝါဝဲလဲၣ် တဲဒၣ်ကမၣ် တုၤလၢဂီၤခီဖဲဆီမံၤအိၣ်အိၣ်ထီၣ်ဖဲတၢတဝီခံဝီတဝီန့ၣ်, မၤသးမုၢ်ဝါတဂ့ၤဒံးဘၣ်, အဝဲသ့ၣ်ဆဲးလဲၤကဒါက့ၤဝဲလီၤနီၤ. ဖဲန့ၣ်ဖုဘီၣ်သိၣ်န့ၣ်နီၤ တဲမၢလီၤဝဲဒၣ်ဘၣ်လၢ ဖါဃုာ်ဖါသံၣ်တဝီဖိလၢအဂုၤအဂၤသ့ၣ်တဖၣ်န့ၣ်, ပတၢ်ဖိတၢ်လံၤဒုးကၠီၤမ့ၢ်လၢာ်အီၤ, တဂၤလၢတၢ်တဂၤလၢတၢ်န့ၣ် ဝံၤမ့ၢ်နၢၤ လၢပှၤဝံၤကၠီၤတၢ်တနီၤယဲၢ်, လၢဘျီန့ၣ်ဆဲးလဲၤဝဲလီၤ. ဆဲးလဲၤ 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 လဲၤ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  တဘူးက့ၢ်တဘူးကီးဘၣ်. ဖဲန့ၣ်မၤသးဖုမဲန့ၣ်မ့ၢ်နီၤ, ပှၢ်သ့ၣ်တဖၣ်ဒုးဖုမဲဒုးပလၢၢ်ဝဲဘၣ်လံနီၤ, ပှၢ်သ့ၣ်တဖၣ်ဒုးပှၢ်ဆူၣ်ပှၢ်ကိၤလီၤနီၤ, လွဲၢ်တဖျိးက့ၤတဖျိးဒိၣ်ဒိၣ်ဘၣ်နီၤ. မၤသးလဲၤဖးယံာ်ဖးယံာ်ဒီတနံၤဒီတနံၤ ထီၣ်ကစၢၢ်မး ထီၣ်ဘးဖဲတဖျၢၣ်နးတချုးနီၤ. ဒီးမၤသးဒ်သိးလၢတၢ်ဝၢ်မဲာ်ဒီး အဝဲသ့ၣ်ဟးဖျိးလံမ့ၢ်နီၤ တဂီၢ်န့ၣ်. ဒီးဘျီညါန့ၣ်န့ၣ်နီၤ အဝဲသ့ၣ်လူၤဒီးအနၢ်လူၤဒီးအနၢ်တဘျီန့ၣ် တၢ်တဲဒၣ်န့ၣ် တထံၣ်တသ့လၢၤဘၣ်နီၤ ကျဲန့ၣ် ကဘၣ်လဲၤက့ၤဖဲလဲၣ် က့ၤက့ၤဖဲလဲၣ် မ့ၢ်လဲၤတၢ်ဘၣ်က့ၤလၢမုၢ်ထီၣ်မုၢ်နုာ်ဧါ. ကွၢ်လၢမဲာ်ညါဒီးမုၢ်ဟဲထီၣ်ဘျီဘျီ, မုၢ်ဟဲထီၣ်က့ၤလၢလီၢ်ခံဘျီဘျီနီၤ အဝဲသ့ၣ်မၤလၢပှၢ်ဝဲန့ၣ် တသီခံသီန့ၣ် ဖုဘီၣ်သိၣ်ဒုးမၤသးပာ်အ့န့ထီၣ်သးဒ်နၤဧၢတဘျီန့ၣ်, ဒီးညါဒီးပှၢ်ဒီးပှၢ်ထီၣ်က့ၤဒီးတၢ်ဘှံးသးယဲၢ်. ဒီးဘျီန့ၣ်န့ၣ် ဖုမဲဒုးတသီၣ်တသဲဘၣ်နီၤ သ့ၣ်ညါဝဲလီၤ ကျဲဒုးတဘၣ်လၢၤဘၣ်န့ၣ်. တဘျီန့ၣ် အဝဲသ့ၣ်ဆဲးလဲၤဝဲ လဲၤဝဲလဲၤဝဲ တိၢ်ဝဲလၢထံကျိဖးဒိၣ်တဘိနၤဧၢတဲ. ထံကျိဖးဒိၣ်တဘိဘျီန့ၣ်နီၤ တဘျီန့ၣ်န့ၣ် လၢတၢ်မဲာ်ညါနၤဧၢ ဘီၣ်သိၣ်ဖးဒိၣ်တဒုနၤ, ဘီၣ်သိၣ်တဒုဒီးတထံၣ်နီၢ်ခဲနီၢ်ကီၢ်ဒီးနီၤ လၢမဲာ်ညါလၢအီၤလီၤ. ဒီးအဆူၣ်ဒ်န့ၣ် ဝါဃုဝါပှၢ်နီၤ အဝဲဒုးဖုမဲကွၢ်နီၣ်ဘၣ်လီၤမ့ၢ်နီၤ, အလိၤန့ၣ်အိၣ်ဒီးပှၤဒိးဝဲအလီၢ်ယဲန့ၣ်, ဘီၣ်သိၣ်တဒုဘၣ်ဒီးဟဲခိးကြီကစၢ်တဘၣ်ဘၣ်. တဘျီန့ၣ် ဖုမဲန့ၣ် ကးထီၣ်ဝဲဖုဘီၣ်သိၣ်န့ၣ်, ဒီးနမၤနဖိခွါတဒု နဘီၣ်သိၣ်တဒုယၤလီၤ တထံၣ်တသ့ဒီးတဘျီဃီလၢတၢ်မဲာ်ညါလံ. အလၤပီခံကိးမုၢ်နံၤန့ၣ်တဂၤအံၤ နကးယၤညါလဲၣ်နီၤ တလီၣ်ဖျါသးဘၣ်လီၤ. တဘျီန့ၣ် ခံဂၤန့ၣ် ခံဂၤဝဲလီၤ တဒူၣ်န့ၣ် ဆဲးလဲၤဝဲဒီးတုၤလၢထံကျိတခါန့ၣ်အနံၤန့ၣ်နီၤ, ဘီၣ်သိၣ်ဖးဒိၣ်တဒုန့ၣ် ကညီမၤရုၢ်ရုၢ်. တဘျီန့ၣ် ဖုဘီၣ်သိၣ်န့ၣ် ညိၣ်ထီၣ်ဝဲအစုမ့ၢ်နီၤ ဘၣ်လၢအစုထွဲတကပၤန့ၣ်, ပှၢ်ပတလဲၤလၢၤနီတဂၤဘၣ်နၤ ဘီၣ်သိၣ်တဒုန့ၣ်လီၤလၢထံၣ်တၢ်တမံၤလံ. တဘျီန့ၣ် အဝဲသ့ၣ်ဆဲးလဲၤကယီကယီဖဲထံကျါန့ၣ်နီၤ ဖဲလၢၢ်ခိၣ်န့ၣ် ပှၢ် ဂုၢ်တဘိဒုးမ့ၢ်ဒိၣ်ဆံးဒိၣ်လဲၣ် တဲတဘၣ်ဝဲဒၣ်အခိၣ်သၣ်ဃံန့ၣ် ပာ်ဝဲလၢလၢၢ်ခိၣ်န့ၣ်န့ၣ်. ဒီးတၢ်လီၢ်တတီၤအံၤ မ့ၢ်တၢ်ကိၢ်ခါတၢ်စူၤခါတဲတဘၣ်ဘၣ် မူခိၣ်စူၤလီၤဝါဝဲဒ်နၤဧၢတဲ. တဘျီန့ၣ်ဘၣ်ဃးလၢ ဘီၣ်သိၣ်ဖးဝါဖးဃးဒုန့ၣ်မ့ၢ်နီၤ ကညီရုၢ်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 တဘျီန့ၣ်နီၤ, ဂုၢ်တဘိန့ၣ် စူၣ်လီၤဝဲအသးလၢထံကျါန့ၣ် မူခိၣ်စူၤယၤကဲရဲၣ်ကဲရဲၣ်ယါန့ၣ်, ခိၣ်သၣ်ဃံအိၣ်လၢလၢၢ်ခိၣ်န့ၣ် ပြံဘၣ်နီၤ မ့ၢ်ခိးအီၣ်ညၣ် မ့ၢ်လိသးလၢ မၤသးမူခိၣ်ကျါဒီး မူခိၣ်စူၤတစဲးတစဲးန့ၣ်နီၤ မ့ၢ်လိအိၣ်ဘှံးအိၣ်သါတဲတဘၣ်ဘၣ်. တဘျီန့ၣ် ဖုဘီၣ်သိၣ်ထံၣ်လီၤတဘျီန့ၣ်နီၤ ဖုဘီၣ်သိၣ်ကွၢ်လၢတဘျီ, ဖုဘီၣ်သိၣ်န့ၣ်ဃ့ဘၣ်လၢဘီမ့ၢ်နီၤ. ဖဲန့ၣ်ဖါခုးန့ၣ် ဟ့ၣ်လီၤဝဲဖုဘီၣ်သိၣ်ဘီဖးထီတဘ့ၣ်နၤဧၢ. ဖုဘီၣ်သိၣ်န့ၣ် ဒိးထီၣ်ဝဲဒၣ်ဘီၣ်သိၣ်ဖးဝါဃးဒုန့ၣ် ဖူလီၤလၢထံကျါနၤ. ဝံၤတဘျီန့ၣ် ဘီၣ်သိၣ်ကညီၤသီၣ် ဖုဘီၣ်သိၣ်ဒီးကိးပသူသီၣ်နၤဧၢ, တဒးတဒးဝဲဒၣ်ဂုၢ်ဖးဒိၣ်တဘိန့ၣ်. တဘျီန့ၣ်ဘၣ်ဃးလၢ ဖုမဲသဲးကၠီကဲသ့ၣ်ဒီး ကမၢကမၣ်ယံာ်လီၤနီၤ, ဖုဘီၣ်သိၣ်မူကဒီးဟးဒီးတဲလၢလီၤဘှံးလီၤတီၤ, အ့န့ယၤပူၤထံၣ်အံၤပူၤထံၣ်နီၤ. ဝံၤတုၤလၢဖုလီၤယဲန့ၣ်နီၤ ဂံၢ်ဆူၣ်ဘါဆူၣ်တၢ်ဖဲန့ၣ် မၤတလီၤဂာ်လၢပှၤကူပှၤကညီဘၣ်တဲဒၣ်. တဒးဝဲန့ၣ် တကၠိၢ်ဖိန့ၣ်န့ၣ် ဒီးမူခိၣ်စူၤပၠးလၢအံၤထံၣ်လၢန့ၣ်ထံၣ်နီၤ. ဝံၤတကၠိၢ်ဖိလီၤန့ၣ် အဝဲသ့ၣ်ကွၢ်ကွၢ်န့ၣ်နီၤ ဖုဘီၣ်သိၣ်ဒုးတဒးဝဲဒၣ်ဂုၢ်ဖးဒိၣ်တဘိနၤ. တကၠိၢ်ဖိန့ၣ်ပှၤ တၢ်တဲဒၣ်တၢ်ဖဲထံကျါန့ၣ် တၢ်သွံၣ်ဟဲထီၣ်မးဟဲဒီဒူၣ်ဒီထၢန့ၣ် တကၠိၢ်ဖိလီၤန့ၣ် ဟဲက့ၤထီၣ်ဝဲဆိမတၤလဲၣ်န့ၣ် ဟဲက့ၤထီၣ်ဝဲဒၣ်ဆိလၢ ဘီၣ်သိၣ်ဖးဝါဒုန့ၣ်ထီၣ်လံ. ဟဲက့ၤဒီးပှီၢ်ထံဃဲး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  ဟဲက့ၤထီၣ်လၢလၢၢ်ခိၣ်န့ၣ် တကၠိၢ်ဖိဂုၢ်တဘိန့ၣ် ဟဲထီၣ်လံက့ၤနၤဧၢ, ဟဲက့ၤထီၣ်န့ၣ် ဟဲက့ၤထီၣ်လၢပဲၣ်လဲၣ်လါတပၤမ့ၢ်နီၤ. သံလီၤထွံဝဲဒၣ်ကယီ ကယီ ကယီ ကယီလီၤ တလၢာ်က့ၤအဝဲသ့ၣ်န့ၣ် တကၠိၢ်ဖိလီၤဖုဘီၣ်သိၣ်ဟဲက့ၤထီၣ်လံနၤဧၢနီၤ. ပှၤဟဲက့ၤထီၣ်မးန့ၣ် အိၣ်ဘှံးဒီးအိၣ်သါနၤဧၢ, ဖုဘီၣ်သိၣ်န့ၣ် အလိၤန့ၣ်ကဲထဲ ဂုၢ်တဘိန့ၣ် အဆူၣ်ဝဲလဲၣ်, ဂုၢ်တဘိန့ၣ် အသွံၣ်အမ့ၢ်အသဘံလဲၣ်တဘံဧါ တဲတဘၣ်ဘၣ် အိၣ်ဖဲလၢၢ်ခိၣ်မုၢ်ဂီၤန့ၣ် တဘျီန့ၣ်နီၤ အိၣ်ဘှံးဝဲတကၠိၢ်ဖိလီၤန့ၣ် ကွဲထီၣ်ဝဲဒၣ်ဘၣ်လၢ အဖိအလံၤအပျဲၢ်အဘီၣ်တဂီၢ်န့ၣ်နီၤ, ဖါခုးဖါသံၣ်မ့ၢ်ဂ့ၤ, ဒီးပှၤတဝီဖိလၢအဂုၤအဂၤဒီးကၠီၤကဲသ့ၣ်မ့ၢ်ဂ့ၤ, ကဲပကကျီန့ၢ်ဝၣ်ဒီးပကတ့ထီၣ်ထိ, ပကခီဘၣ်လၢထံကျိတဘိအံၤလီၤ. ပဟဲဒၣ်အံၤဒုးခိၣ်ကတၢၢ်မဲာ်ကတၢၢ်လံ တိထံကျိဖးဒိၣ်တဘိ. ဖဲန့ၣ်ဖုမဲဒုးဒွးမ့ၢ်တၢ်အံၤလဲၤဒၣ်အံၤယံာ်ထီၣ်ဧါ, ဘူးလီၤတဘၣ်ဘၣ်နီၤ ဟဲက့ၤကျဲဒၣ်တခီဘၣ်လၢပှၤဆူးပှၤကိၤ. ဖုဘီခိၣ်န့ၣ် ဖုဘီသိၣ်ကွၢ်အီၤဖုမဲတၢ်ဆိကမိၣ်ဆိကမးန့ၣ် ဖုဘီသိၣ်အီၣ်ဝဲဘၣ်လီၤမ့ၢ်နီၤ. ဒိၣ်ခွါဧၢ, ဖုမဲဧၢနီၤ, တလိၣ်ဘၣ်ကိၢ်လိၣ်ဘၣ်ဂီၤဘၣ်. ပှၤကစၢ်ဖဲန့ၣ် ပတိအီၤမ့ၢ်ဖျိးမ့ၢ်နၢၤန့ၣ်နီၤ, နက့ၤကျဲဘၣ်တတၢ်လီၤ, တၢ်မ့ၢ်ဖဲနုာ်လီၤဘၣ်လံ ပက့ၤထီၣ်တညီယံာ်ဘၣ်. ဖဲန့ၣ်တဘျီန့ၣ်နီၤ အဝဲသ့ၣ်ဘၣ်လၢနီၤ တ့ထီၣ်ဝဲဒၣ်ထိဃဲဃဲနီၤ ဘံထီၣ်ဝဲမးမးအံၤလီၤ, တဲဒၣ်ကျီန့ၢ်ဝၣ်ဒီးဘျၣ်ထီၣ်ဆှါ. တဘျီန့ၣ်နီၤ ဝၣ်ဝဲထိန့ၣ်နီၤ လၢထံကျိဖးဒိၣ်တဘိန့ၣ်အပူၤန့ၣ် ဒီးတၢ်စူၤယၤကယီကယီန့ၣ် ဝၣ်ဝဲထိကဲရဲၣ်ရဲၣ်, ကဲရဲၣ်ရဲၣ် ကဲရဲၣ်ရဲၣ် ကဲရဲၣ်ရဲၣ်တဂီၢ်န့ၣ် တုၤလီၤဝဲဒၣ်ဘၣ်ဃးလၢ ဘူးကတုၤလီၤလၢထံကျိဝၣ်အနံၤလံ တဲဒၣ်. တဘျီန့ၣ် အထိတဘ့ၣ်န့ၣ်လီၤ ဒ်သိးအတိဝဲဒၣ်လၢၢ်ဖးဒိၣ်မ့ၢ်နီၤ သီၣ်မးကရူၢ် နီၢ်ကီၢ်တမ့ၢ်လၢၢ်ဘၣ်မ့ၢ်နီၤ. ကွၢ်ဝဲမတၤလဲၣ်န့ၣ် ပဝၤ တမၣ်ဖးဒိၣ်ဘိဒုးတပြံဘၣ်နီၤ. ဖုဘီသိၣ်တဲထီၣ်ညါမးဝဲတကျါထီၣ်မး တၢ်တံၢ်သီၣ်မးတၢ်တဲထီၣ်မး တၢ်လီၢ်တၢ်ကျဲမၤသးဆၣ်ဖိကီၢ်ဖိအိၣ်တစွဲအံၤ တဒ်သိးပလီၢ်ပကျဲဘၣ်နၤဧၢ. တဘျီန့ၣ် တမၣ်ဖးဒိၣ်ဘိန့ၣ်နီၤ လံၤလိၤဝဲအသးနၤဧၢနီၤ တုၤလၢထိဘၣ်ထံးဝဲအီၤ ထိအခိၣ်ဒီးကၠူယဲၢ် ပှၤကျီဝၣ်ယါန့ၣ် လံၤလိၤဝဲအသးထံၣ်န့ၣ် လံၤလိၤန့ၣ် ပှၤဘၣ်လၢထိဝၣ်ကုဝၣ်ကျီဆၢန့ၣ် တဘှံးပိၢ်ဖးမးတကျီခံကျီယဲၢ်တဲဒၣ်. တဘျီန့ၣ်နီၤ ဖုဘီသိၣ်န့ၣ်နီၤ တၢ်တဲဒၣ်လၢ ဖီၣ်န့ၢ်ဝဲဘၣ်လၢကျိမ့ၢ်နီၤ တဘျီန့ၣ်န့ၣ် ခးတံၢ်လၢတမၣ်ဖးဒိၣ်ဘိနၤဧၢ, ခးတံၢ်လၢတထံၣ်ဒီးတထံၣ်မူဝဲလီၤ တဲတမၣ်တဘိန့ၣ် လၢပျီဘၣ်ဘၣ်အီၤနီၤ အသးနါပှၢ်န့ၣ်အိၣ်လၢမူခိၣ်တပၤ လီၤထွံဒီးဝဲလံ ကဲရဲၣ်ရဲၣ် ကဲရဲၣ်ရဲၣ်ဖဲန့ၣ်. တဘျီန့ၣ်နီၤ တဒူၣ်န့ၣ်နီၤ လွံၢ်ဂၤဂၤယဲၢ်ဂၤဂၤန့ၣ် တလၢဃီၤဝဲဘၣ်ဃးလၢ တၢ်လီၢ်တၢ်ကျဲဝဲန့ၣ်တဘျီန့ၣ်နီၤ ပှၤထိတဘ့ၣ်န့ၣ်ဒုးဒီးတသ့လၢၤက့ဘၣ်နီၤ ထိထွံလၢၤက့ၤဝဲလီၤ. မ့ၢ်ဟဲက့ၤမးဒီးမ့ၢ်လိၣ်မးဒီးပကကျီလၢသီ တဘျီန့ၣ်ဘၣ်လၢ ဖးယူၤနၤဧၢနီၤ ဖးယူၤန့ၣ်တဲထီၣ်ဝဲဒ်လဲၣ်န့ၣ် ပှၤ တၢ်ဆိကမိၣ်ဒုး တၢ်မိၣ်ဟးပဃၢညီသးတစဲးနၤဧၢနီၤ ကလဲၤဟးဃၢမးတစဲးဖိနၤဧၢ တဲဒၣ်. တဘျီန့ၣ်ဒီး ပှၤဂုၤပှၤဂၤဒုးတသီၣ်တသဲတဲတၢ်နီတမံၤဘၣ်နၤဧၢနီၤ ဘၣ်ဃးလၢ ဖးဆီဆ့မ့ၢ်နီၤ ကၠီကဲအခွါဖိဂၤန့ၣ် န့ၢ်ထီၣ်မးက့ၢ်လီၤနၤ ပှၤနလဲၤဟးဃၢဒီးနလဲၤဟးဃၢနဘၣ်တဲထီၣ်ဒီးဒ်လဲၣ်နၤ ဖးယူၤ. တဘျီန့ၣ်န့ၣ်နီၤ ဖးယူၤန့ၣ်နီၤ လဲၤဟးဃၢဝဲဒၣ်မ့ၢ်နီၤ. ခီပညီန့ၣ် အဲၣ်ဒိးလၢပှၤခိးက့ၢ်မ့ၢ်နီၤ ဒီးပှၢ်ဒိၣ်ဒီးပှၢ်ယိာ် ပှၢ်ဆူၣ်ပှၢ်ကိၤယါဒုးဒီး ပှၤမ့ၢ်လဲၤတလၢဒီးဘၣ်ယိၣ်လၢ လိၤပှၤညီတချုးဘၣ်မ့ၢ်နီၤ. အဃိန့ၣ်တဲပျးပှၤညီဒီးပှၤဆ့ၣ်နီၤခိးတကိးဖဲထံန့ၣ်နၤ. ဖဲန့ၣ်ဖုဘီၣ်သိၣ်န့ၣ်နီၤ တၢ်တဲဒၣ်လၢအဘီၣ်သိၣ်ဖးဝါဃးဒုန့ၣ်မ့ၢ်နီၤ လီၤမၢ်ဒီးလံနၤဧၢ မ့ၢ်လဲၤဖဲလဲၣ်က့ၤဖဲလဲၣ်တဲတဘၣ်ဘၣ်. မ့မ့ၢ်ဘၣ်လၢ ဖုမဲအထွံၣ်မံၤတဂီၢ်နီၤ တထံၣ်နီတဘျီဒံးဘၣ်နီၤ စးထီၣ်လၢဟဲက့ၤန့ၣ် ခီထံတလၢတထံၣ်ဒံးဘၣ်. ဖဲန့ၣ်တဘျီန့ၣ်နီၤ အဝဲသ့ၣ်ကွၢ်တၢ်ယၢ်ခီယၢ်ခီ ဖုဘီၣ်သိၣ်န့ၣ် န့ၢ်န့ၢ်ဝဲလၢမၤသးသ့ၣ်ခိၣ်ဆၢတလိၣ်နၤဧၢ. တဘျီန့ၣ် ထီၣ်ဝဲလၢသ့ၣ်ခိၣ်ဆၢခိၣ်ဒီးကွၢ်ဝဲဒၣ်န့ၣ် ထံၣ်ကၠိဝဲလၢဒဲတဖျၢၣ်နၤဧၢ တဲဒၣ်တဘူးတယံၤဒီးအဝဲသ့ၣ်န့ၣ် ဖဲတဘူးတယံၤဒီးထံနံၤန့ၣ်. တဘျီန့ၣ် ဖုဘီၣ်သိၣ်န့ၣ်နီၤ တဲလီၤပိာ်လိာ်သးဒ်လဲၣ်န့ၣ် ကဲကဲကဲ ပကလဲၤကွၢ်လၢဒဲတဖျၢၣ်န့ၣ် အိၣ်ဘှံးအိၣ်သါ ပကခိးကွၢ်ဖိဒိၣ်ခွါဖးယူၤဖဲန့ၣ်နၤဧၢ. တဘျီန့ၣ်န့ၣ်နီၤ အဝဲသ့ၣ်တဂီၢ်န့ၣ် ပိာ်လိာ်သးခံဒီးနီၤ လဲၤဝဲဒၣ်လၢဒဲတဖျၢၣ်န့ၣ်လီၤ. ထိလီၤခိၣ်ဖဲဒဲတဖျၢၣ်နၤဧၢ, ဝံၤကွၢ်ဝဲဒၣ်ပှၤမၤသးပှၤဖီၣ်တံၤအီၣ် အမၤသးမ့ၣ်အူန့ၣ်ကျၢၤဒံးကယီကယီဒံး. အဃိန့ၣ်တဘျီဘျီန့ၣ်န့ၣ် အဝဲသ့ၣ်ဖီထီၣ်ဝဲလဲၣ်, အဝဲသ့ၣ်ပာ်လီၤလီၢ်ပာ်လီၤကျဲဒီးဒဲကစၢ်မ့ၢ်ဟဲက့ၤဒီး ကဃ့အိၣ်ဘှံးအိၣ်သါဖဲန့ၣ်မ့ၢ်နီၤ. ဖဲန့ၣ်တဘျီန့ၣ်နီၤ အဝဲသ့ၣ်အိၣ်ဘှံးအိၣ်သါတစဲးဖိလီၤန့ၣ်နီၤ, ပှၢ်တဲဒၣ်တပာ်သူၣ်တပာ်သးဘၣ်နၤဧၢ. မၤသးဒ်သိးချံၣ်အဘီအဒီအနးဟဲဂီၤဝဲဒ်န့ၣ်, တဟဲဖဲလဲၣ်ဟဲဖဲလဲၣ်တဲတဘၣ်ဘၣ်, သီၣ်မးဃူခွါဃူခွါဆွံဆွါဆွံဆွါန့ၣ်, ဘူးကဘၣ်ဝဲဖုဘီၣ်သိၣ် ဖုဘီၣ်သိၣ်ဒီးပှၤဖျဲၣ်ယဲနီၤ မဲာ်ချံဒီးလီၤဘီၣ်သိၣ်ယဲန့ၣ်ချ့ယဲ ဖီၣ်န့ၢ်ဝဲဘၣ်ဃးလၢဒီဟဲချံၣ်ဟဲနးဟဲဂီၤန့ၣ်မ့ၢ်နီၤ, ပျ့ၢ်ဝဲချုးတဘ့ၣ်လီၤန့ၣ်နီၤ တြီဆၢက့ၤဝဲဘၣ်လၢတြီဒီသဒၢက့ၤဝဲဒၣ်ပှၤပိာ်အခံတဂီၢ်န့ၣ်မ့ၢ်နီၤ. ကျီလီၤတဲာ်က့ၤဝဲနး ကျီလီၤတဲာ်က့ၤဝဲချံၣ်တဘျီန့ၣ် ကွၢ်ကၠိဝဲန့ၣ် ဝ့ၢ်မတၤတဂီၢ်လဲၣ်နီၤ. အဆ့ကူအဆ့ကၤန့ၣ် တကၢ်သိးဝဲဒၣ်ဘၣ်ဃးလၢဖုဘီၣ်သိၣ်သ့ၣ်ဖုမဲသ့ၣ်ဘၣ်နီၤ, ကးဆ့ကၤန့ၣ်လီၤဂာ်ဒ်သိးလၢပှၤထါဝဲဒီဘ့ၣ်ဒီဘ့ၣ်, တအိၣ်ဒီးအတိၤတအိၣ်ဒီးနွံဘၣ်မ့ၢ်နီၤ. ဒီးဆ့ကၤတဆၢန့ၣ်အလိၤန့ၣ် မၤသးဒ်သိးအိၣ်ဒ်သိး က့ညၣ်ဟါ မ့ၢ်ပလဲသၣ်သီၣ်မၤကြ့ကြ့ကြၢကြၢနီၤ မ့ၢ်ကလုာ်မနုၤဒုးတဲတဘၣ်ဘၣ်. တၢ်မ့ၢ်အိၣ်တဘိးတယံၤဒီးပှၤကညီကျါယ့ၢ်လီၤတဲ ပှၤတဘျီန့ၣ်နီၤ အဝဲသ့ၣ်န့ၣ် တဲလီၤသးတၢ်န့ၣ် သီၣ်ထီၣ်မၤဝဲန့ၣ် ကလုၢ်စၢန့ၣ်သီၣ်တမံၤနီၤ တဲဒၣ်သီၣ်ဆးလဲမးတဲဝဲ. တဘျီန့ၣ်ကွံာ်ဝဲ ဘီကွံာ်ဝဲနၤန့ၣ် ကမၤသံဒီဒူၣ်လၢဖုဘီၣ်သိၣ်သ့ၣ်အဖှဲးလီၤမး တၢ်မ့ၢ်ဖုဘီၣ်သိၣ်ဒုဒီး တၢ်မ့ၢ်ပှၤကလီကလးက့ၢ် တဘျီန့ၣ် ဖုဘီၣ်သိၣ်ကွၢ်ဝဲန့ၣ်နီၤ ဝံၣ်ပှၤတကိးအံၤ ပဟဲဘၣ်လၢအဒဲဧါသုနီၤ. တဘျီန့ၣ် ဖုဘီၣ်သိၣ်န့ၣ် ဟံးန့ၢ်ဝဲတၢ်လီၢ်တၢ်ကျဲဘျီန့ၣ် ခီၣ်ဆၢဝဲဘၣ်လၢတၢ်တဂီၢ်န့ၣ်လီၤနၤဧၢ. တၢ်တဂီၢ်န့ၣ်နီၤ တၢ်တဲဒၣ်ဒီးအထွံၣ်ဒီးအထိးအိၣ်က့ၤနီၤ အထွံၣ်အထိးဝဲလဲၣ်နီၤ အထွံၣ်န့ၣ် မ်ဒၣ်န့ၣ် ဟဲလူၤတဖိအ့ၣ်ဝဲဘၣ်လၢ ဖုဘီၣ်သိၣ်သ့ၣ်ဖုမဲသ့ၣ်န့ၣ်မးနီၤ. ဒီးတဘျီန့ၣ် ဖုဘီၣ်သိၣ်ဖုမဲသ့ၣ်ရဲၣ်လီၤသးဘၣ်လီၢ်ဘၣ်စးလံဧါ တဘျီန့ၣ် ခးဆၢဝဲသ့ၣ်နၤဧၢ. တုၤလၢအဝဲသ့ၣ်ခးဆၢဝဲဒီးကျိဒီးဝၣ်ပီၢ်ထီၣ်ဒီးချံဒီးပျၢ်လွဲဃီၤယ့ၢ်က့ၤဘျီန့ၣ် ပှၤတၢ်တဂီၢ်န့ၣ် ဂုၤမၤခံယ့ၢ်လီၤ ပှၤကၠီၣ်ထံလိာ်သးယ့ၢ်လီၤ. မၤသးဒ်သိးတမ့ၢ် ပှၤကညီကလီကလီယ့ၢ်ဘၣ် ပှၤတဖုအံၤ ဖုဘီၣ်သိၣ်ဖှဲးတဖုအံၤ တဘျီန့ၣ်ဒုးတၢ်တဲဒၣ်လၢနီၤ အဝဲသ့ၣ်ဒုးလီၤယၤလီၤသးဖဲန့ၣ် တၢ်ပျၢ်ဖိလီၤန့ၣ် မၤသးတဲထီၣ်သးတနၢ်ပၢၢ်လိာ်သးကျိာ်ဘၣ်နာ်က့န့ၣ်နီၤ ယိၤစုယိၤခီၣ်ဝါစုဝါခီၣ်န့ၣ် မၤသးသိးကျၢၤလိာ်သးယ့ၢ်နၤဧၢ. အဃိန့ၣ် ပှၤတဂီၢ်န့ၣ် ပတုာ်ဒီး ဖုဘီၣ်သိၣ်ဒီးအပျဲၢ်တဂီၢ်န့ၣ် ဟ့ၣ်လီၤသးတဲကျၢၤလိာ်သးတၢ်ကလုၢ်လီၤန့ၣ် အဝဲသ့ၣ်တဆဲးခးလၢၤယ့ၢ်ဘၣ်နၤဧၢ. ဘျီတၢ်တဂီၢ်န့ၣ် မၤသးဒ်သိးလၢအကျါန့ၣ် ဖုသးပှၢ်အိၣ်တဂၤနၤဧၢ. ဖုသးပှၢ်တဂၤန့ၣ် ဃဲၤမၤပဲနီၤ ကၤဆ့ကၤဒ်သိးအဝဲသ့ၣ်ကၤန့ၣ် ပှၤခီၣ်ဒ့လိၤန့ၣ် မၤသးဒ်သိးပှၤဆဲးဝဲနာ်က့ တမ့ၢ်လၢဖျါအလီၢ်ဖျါမးနီၤ ပနုာ်ထီၣ်မးတဘိဘိ တဘိဘိ တဘိဘိ တမ့ၢ်လၢဖျါဒ်သိးကသံၣ်ထံအသူအဂီၤဒ်န့ၣ်ဘၣ် မၤသးအဘ့ၣ်လီၤ. တၢ်မ့ၢ်အိၣ်မးဒ်သိးဒါအဘီတဘိဘိ တဘိဘိ တဘိဘိန့ၣ် ဒီးအပျဲၢ်တဂီၢ်န့ၣ် ဟဲဃီၤဝဲကူးကၠူ ကူးကၠူ ကူးကၠူ အဝဲသ့ၣ်ဒုးအကျိတအိၣ်ဘၣ်မးနီၤ သူဒၣ်ချံၣ်ဖိဘီဖိလီၤ. ဟဲဃီၤတုၤလၢဖုဘီၣ်သိၣ်သ့ၣ်အိၣ်ဘျီန့ၣ်နီၤ ပှၢ်တဘျီန့ၣ် နံၤထီၣ်ဒီးတဲတၢ်မုာ်မးနီၤ တၢ်မ့ၢ်ဖုဘီၣ်သိၣ်တနၢ်ပၢၢ်ဝဲသ့ၣ်ကျိာ်ဘၣ်နၤဧၢ. တဘျီန့ၣ် ဖုဘီၣ်သိၣ်တဲပၠးအီၤနီၤ နဲၣ်စုဒီးနဲၣ်ခီၣ် ပဟဲလၢအဂ့ၤအဝါလီၤ ပလဲၤဒီးပာ်အဖျိးကျဲနီၤ ဟဲတုၤဖဲဒီးပကဖီအီၣ်တ့ၤအီၣ်ဒီးပကအိၣ်ဘှံးအိၣ်သါ တနၤဖိခံနၤဖိ ပကမံနဲၣ်ဝဲအစုသိးပှၤကမံယါန့ၣ်မးနီၤ ဝံၤဒီးပကဆဲးလဲၤလီၤ. တဘျီန့ၣ်နီၤ ဖုသးပှၢ်ဖဲအဆဲးခီၣ်ဒ့ဒီးန့ၣ်မးနီၤ တမ့ၢ်အခီၣ်ဒ့အလီၢ်ဖျါဘၣ် ဖျါဒ်သိးဒါဘီတဘိဘိတဘိဘိဂၤန့ၣ် အုၣ်လီၤဝဲအခိၣ်ဒီးအဖိအလံၤတဂီၢ်န့ၣ်နီၤ ပာ်လီၤဝဲဒၣ်တၢ်ဒိးတၢ်လၣ်ဝံဝဲအိၣ်က့ၤတနီၤန့ၣ် ဒီးပာ်ပၠးလၢမုၢ်လံၤမုၢ်ပှၢ်နၤတဲဝဲ ပာ်လီၤဝဲဒၣ်တဘၣ်လၢဆွဲၣ်ဖိတဒီၣ်ဖိလၢလဲၤကွဲၤန့ၢ်ဝဲ ဒီးဖီထီၣ်တ့ၤထီၣ်အီၣ်က့ၤဝဲဖုဘီၣ်သိၣ်ဖှဲး တဘျီန့ၣ် ဖးယံၤန့ၣ်နီၤ ပှၤတုၤလၢနၢ်အဃူဝဲဘၣ်လၢပှၤဒုးတၢ်ယၤတၢ်မုၢ်ကီၢ်န့ၣ်မးနီၤ ဟဲက့ၤဃီၤဝဲတဘူၣ်ဘၣ်နီၤ တၢ်လီၤကယၤတၢ်ဘှ့ၣ်တၢ်ဘီၣ်ထီၣ်လံ မူခိၣ်ဒုးစူၤမးလၢအစဲးလၢနစဲးယဲၢ် ဟဲက့ၤလဲၤထီၣ်ဝဲအကိာ်နၤဧၢ. တဘျီန့ၣ် ဖုဘီၣ်သိၣ်တဲပၠးဝဲဒၣ် သးပှၢ်တဂၤန့ၣ်မးနီၤ ဖုဆဲးလၢခီၣ်ဒ့ဂၤန့ၣ် တၢ်ဖိဒိၣ်ကွၢ်တဂၤန့ၣ် မၤနီတမံၤတဂ့ၤ ကဲဒၣ်ပှၤလၢအိၣ်ဒီးယၤလီၤ ယပှၤလီၤ တဲနၢ်ပၢၢ်ညါတဘျီန့ၣ် အဝဲယိၤစုဒီးဖးယံၤန့ၣ် ယူၤထီၣ်စုဒီး ဟဲက့ၤဃီၤဝဲနၢ်ပၢၢ်လီၤက့ၤသးဖဲန့ၣ်လီၤ. တဘျီန့ၣ် အဝဲသ့ၣ်အိၣ်ဘှံးတကိးအီၣ်တကိးအီၣ်တကိးဒီး ဖုသးပှၢ်ဆဲးခီၣ်ဒ့တဂၤန့ၣ်နီၤ က့ၤကွဲက့ၤအဝဲသ့ၣ်ခဲလၢာ်လၢ အဝဲသ့ၣ်အဒူပူၤတဝီပူၤဖဲန့ၣ်လီၤ. မ့ၢ်တၢ်တဖုဒုးမ့ၢ်ယိၤဧါ တဲတဘၣ်ဘၣ်နီၤ မ့တမ့ၢ်အီၤဒုးမ့ၢ်အီၤဧါ မ့ၢ်ပှၤအိၣ်ဘူးအိၣ်တံၢ်ဒီးပှၤကညီဖဲန့ၣ်မးနီၤ တၢ်မ့ၢ်ဘၣ်ခီဝဲထံကျိဖးဒိၣ်တဘိဒၣ် တဘျီန့ၣ် ဖုမဲန့ၣ်တဲလိာ်သးဒီးဖုဘီၣ်သိၣ်သ့ၣ်နၤ တၢ်ဆိကမိၣ်ပအိၣ်ဘှံးဖဲတသီခံသီဝံၤဒုး ပကဘၣ်က့ၤကဒါလီၤ. မ့ၢ်ဂ့ၢ်ဒ်လဲၣ်ဖဲဒၣ်အံၤဒုး တလၢဝဲဒၣ်ပှၤကူပှၤကညီဒူအတဝီလံမးနီၤ. ဖဲန့ၣ်အီၤဒုးတမ့ၢ်လၢအဝဲသ့ၣ်နၢ်ပၢၢ်ကီၢ်နၢ်ပၢၢ်ဘၣ်ဃးလၢထံကီၢ်နကီၢ်ယကီၢ်န့ၣ်ဘၣ်. နၢ်ပၢၢ်ဘၣ်လၢပှၤကညီဒူတဝီလီၤ. ဒီးဖုဘီၣ်သိၣ်တဲ ယဆိကမိၣ်ဒုးကန့ၣ် ဟဲတၢ်ဒီးပှၤတဆၢကျိးကျးတမံၤက့ဒီးနီၤ, မ့ၢ်ဆိကမိၣ်သးပှၤသီလူၤမၤသံဘၣ်ဒီး, တဘျီန့ၣ် အဝဲသ့ၣ်အိၣ်ဘှံးဖဲဒူဖဲတဝီဖဲန့ၣ်နီတသီခံသီလီၤန့ၣ်နီၤ, အဝဲကနၣ်ထံၣ်တၢ်နီၤကွၢ်ဝဲဘၣ်ဟးလၢ ဒူဖိတဝီဖိသ့ၣ်တဖၣ်တၢ်အိၣ်သးန့ၣ်နီၤ လီၤဆီဒီး အဝဲသ့ၣ်အိၣ်ဒူအိၣ်တဝီမးနီၤ. မ့ၢ်ထိၣ်သတြီၤက့ၤလၢ ကၠီၤကဲဖုမဲဒီးဖုဘီၣ်သိၣ်တဝီသၢဖျၢၣ်န့ၣ် အဝဲသ့ၣ်အိၣ်တၢ်ဆိးတၢ်ဒုး ဒ်သိးလီၤမးနီၤ. တၢ်မ့ၢ်န့ၣ် ဟဲတုၤလၢ ပှၤတဝီတဖျၢၣ်န့ၣ်နီၤ, ကွၢ်လၢဟံၣ်ခိၣ်ဒုးသ့ၣ်တမံၤတစဲးဖိ, ပှၤတ့ဟံၣ်န့ၣ်မၤသးဒ်သိးအခိၣ်ကၠူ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 ဒီး တကးဒံးဘၣ်န့ၣ်န့ၣ်နီၤ တဲဒၣ်ပှၤတ့ဟံၣ်န့ၣ်နီၤ ပှၤဒူၣ်ဝဲတုၤလၢ ပတဲတမံၤလၢဟီၣ်ခိၣ်လိၤမးနီၤ, အိၣ်ဒ်သိးဘျၢၣ်တဖျၢၣ်တဖျၢၣ်တဖျၢၣ်န့ၣ် တၢ်မ့ၢ်ဖးဒိၣ်မးနီၤ. ဒီးအဝဲသ့ၣ်ဖီတ့ၤအီၣ်ဒီးပျၢ် ခုၣ်ထီၣ်ဝဲမ့ၣ်အူဖဲဟံၣ်အခၢၣ်သးန့ၣ်, ဒီးတၢ်တဲဒၣ်လၢတဝီဖိသ့ၣ်တဖၣ်န့ၣ် ပတဲတမံၤလၢသူၣ်အီၣ်ဖျးအီၣ်ဝဲ သူၣ်တၢ်ဖးအါညါမးနီၤ, သူၣ်တၢ်တုၤလၢဟံၣ်ခီၣ်ထံး ဒီးအဝဲသ့ၣ်ဘုၣ်ဒီးပနၢ်သ့ၣ်အကျီၢ်သ့ၣ်ဖးအါညါမ့ၢ်နီၤ, တဝီတဆၢန့ၣ် ပှၢ်သီၣ်ကျ့ကျါ ကျ့ကျါ ပနၢ်ကျီၢ်သ့ၣ်တဖၣ်န့ၣ် မ့ၢ်တမံထီၣ်ထီၣ်ဘၣ်န့ၣ် ဘၣ်ဃးလၢ နကမံဘၣ်န့ၣ် နကမံဘၣ်ကိးကတုၤယဲၢ်. ဒီးဖဲဖဲန့ၣ် ဖုဘီၣ်သိၣ်ဒီးဖုမဲန့ၣ် ဆ့ၣ်နီၤတဲဒၣ်ယၢ်ခီ ယၢ်ခီနီၤ, ပတဲန့ၣ်မးလၢလဲၤလၢပှၤဒူပှၤသဝီဒီးပှၤပာ်အီၤလၢအံၤဒူၣ်လၢန့ၣ်ဒူၣ် ခံဂၤသၢဂၤလၢခံဂၤသၢဂၤ ပှၤပျဲမံအီၤယါန့ၣ်, တဲမ့ၢ်ဘၣ်လၢဖုသးပှၢ်ဖဲအဆဲးခီၣ်ဒ့လၢအယီၢ်တဖျါန့ၣ် အီၤဒုးက့ၤကွဲဝဲ ဖုမဲဒီးဖုဘီၣ်သိၣ်ဒီး ကၠီၤကဲ တဂၤခံဂၤဖဲန့ၣ်မ့ၢ်နီၤ လၢအဟံၣ်လီၤန့ၣ် ပတဲန့ၣ်မးလၢဖုဘီၣ်သိၣ်ဒီးဖုမဲန့ၣ် တဲသကိးတၢ်န့ၣ် ပှၤ အိၣ်ဘှံးအိၣ်သါဂံၢ်ဘါမုၢ်ထီၣ်တသီခံသီဒုးဘၣ်က့ၤယလၢသၢနီၤ. ဖဲန့ၣ်တဘျီန့ၣ် တဲလိာ်သးယၢ်ခီ ယၢ်ခီတဘျီန့ၣ် တဂီၤန့ၣ် ပာ်လိာ်သးလၢကက့ၤလီၤ. ကံၣ်လီၤဝဲဒီး ကက့ၤဝဲဆၢကတီၢ်န့ၣ် ပှၤတၢ်တဲဒၣ်နီၤ ပှၤပတဝီဖိဖဲန့ၣ်ခံဂၤသၢဂၤမူၤဝံၤမူၤဝီၤဒီးပနၢ်ယံၤနၤဧၢ, ဟဲက့ၤလီၤမူၤဝဲပနၢ်န့ၣ် မၤသးဒ်သိးအကပၤန့ၣ်လီၤလဲၤနၤဧၢ, တၢ်အပှီၤတၢ်မ့ၢ်တၢ်အီၣ်တၢ်မ့ၢ်ဘီၣ်သိၣ်ဧါ, တမံၤမံၤဒုးတမံၤမံၤလံ. တဘျီန့ၣ် ဖုသးပှၢ်တဂၤဃီဖဲနီၤ ဃဲၤပဲ အခီၣ်ဒ့ဆဲးဝဲလၢ အလိၤအယီၢ်တဖျါန့ၣ်မး ဖုသးပှၢ်တဂၤန့ၣ် တြီဝဲအဝဲသ့ၣ်မ့ၢ်နီၤ, အဝဲသ့ၣ်ကက့ၤန့ၣ်နီၤ ဝံထီၣ်ထၢၣ်ဝံထီၣ်မးဒီး ဖုသးပှၢ်နၢ်ပၢၢ်လီၤ ကိးလိာ်သးဒီးအပျဲၢ်အဘီၣ် တဝီဖိသ့ၣ် အဝဲကိးဂၤကိးဂၤန့ၣ်, ဖဲန့ၣ်လီၤန့ၣ် ဖုသးပှၢ်န့ၣ်တြီအီၤ, ဖုသးပှၢ်ဃ့တကွံၢ်ကညးအီၤဘျီန့ၣ် ပျးဝဲအဒိတဲတဲတၢ်ကလၢ်ယံၤလီၤ နာ်က့ဖုမဲနၢ်တပၢၢ်ဘၣ်မ့ၢ်နီၤ, တဲဒၣ်ဘၣ်ဃးလဲၣ်န့ၣ် ပျးထီၣ်ဝဲဒၣ်အဒိတဲဒ်သိးလၢ ဘီၣ်သိၣ်ဧါ မ့ၢ်ထွံၣ်ဟီၣ်ခိၣ်ထွံၣ်မံၤ ဝံနါဖးဒိၣ်ဧါနီၤ, မ့ၢ်တၢ်အုးယုၢ်ဧါဟဲလီၤ ဝဲမၤဒၢၣ်ဝဲကျီၢ်ပနၢ်န့ၣ် နဲၣ်ဝဲဒၣ်အဒိတဲန့ၣ်, အဝဲသ့ၣ်ဒီးလိၣ်ဝဲတၢ်မၤစၢၤယါန့ၣ်မ့ၢ်နီၤ, တဲဒၣ်ပိၢ်န့ၣ်, တဲဝဲနာ်က့အီၤဒီး ဖုမဲဖုဘီၣ်သိၣ်ခးမါဝဲလီၤမ့ၢ်နီၤ, နဲၣ်ဃီၤဝဲလၢဖုဘီၣ်သိၣ်အကျိန့ၣ် တဲဒၣ်နမ့ၢ်ခးဒီးကျိကန့ၣ်ကန့ၣ်ဒုး တၢ်ဆိကမိၣ်ကကဲထီၣ်နၤ ပှၤတဲထီၣ်တဲလီၤဝဲဘျီန့ၣ်, ဘၣ်ဒီးဖုဘီၣ်သိၣ်နၢ်ပၢၢ်န့ၢ်ဆိအီၤလီၤ, ဖုဘီၣ်သိၣ်န့ၣ်တဲလၢကဝဲဖုမဲန့ၣ် ဆိကမိၣ်ဒီးဒိၣ်ခွါဖုမဲဧၢ, ဘၣ်တဘၣ်ဒီး ဒိၣ်ခွါဖုသးပှၢ်ဖုဃဲၤမ့ၢ်နီၤ, ကလိၣ်ဘၣ်ပတၢ်တိစၢၤမၤစၢၤတမံၤမံၤဧါဒီး, အဝဲသ့ၣ်အဒိတဝီအံၤဒီးဘၣ်ဃးလၢကျိလၢဝၣ်ဒီးတအိၣ်က့ဘၣ်, ဒီးမ့ၢ်တၢ်အံၤပနၢ်ဂၤအံၤမ့ၢ်တၢ်တမံၤမံၤဧါနီၤ ပကပိာ်ပယၤခံထံၣ်, ကွဲဝဲကထူးထူးကထူးထူးကန့ၣ်လီၤန့ၣ်နီၤ, ဖုဘီၣ်သိၣ်ဖုမဲကၠီၤကဲ ဖးယူၤ ဖးဆီဆ့ဒီး ဖးဃုာ်ဖးသံၣ်သ့ၣ်န့ၣ်မ့ၢ်နီၤ, ပိာ်ထီၣ်ဝဲဒၣ်ဘၣ်ဃးလၢ ဖုဃဲၤဖုသးပှၢ်တဂၤန့ၣ်အခံလီၤ. ဒီးအဝဲဒီးကွဲထီၣ်ဒီးပှၤတဂၤခံဂၤယဲၢ်. တဘျီန့ၣ် ထိလီၤခိၣ်နၢ်ဧၢ, ဖျီဖျီဖျီ ယံၤလီၤဝဲဒၣ်ဒီးထံကျိတကပၤန့ၣ်မ့ၢ်နီၤ. တမ့ၢ်က့ၤကဒါက့ၤလၢ ပှၤကူပှၤကညီဒူသဝီဘၣ်ဘၣ်. ယံာ်ထီၣ် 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 ယံာ်ထီၣ်တုၤလၢ ပှၢ်ဒိၣ်ပှၢ်ယိာ်တဘ့ၣ်န့ၣ် ပှၢ်တဲဒၣ်ပှၢ်တဘ့ၣ်န့ၣ် တီၢ်ဒုးတီၢ်မး. ပှၤဟဲကွၢ်ပနၢ် ပှၤဒုးအီၣ်ပနၢ်ဆၣ်မၤသးဒ်သိးနီၣ်ဖိမံၤဖိထီၣ်ဂ့ၤဒီး ပနၢ်သ့ၣ်ဘီၣ်ပျံၤကျါ. တၢ်အဃိန့ၣ် ဒူဖိသဝီဖိသ့ၣ်ဟဲကွၢ်ပနၢ် ဟဲမိၢ်ပနၢ်ဖဲန့ၣ် အိၣ်ပူၤဂၤပူၤဂၤယဲၢ် နမၤဝဲဂၤတအါယဲၢ်ဘၣ်. ပနၢ်ဒုးမိၢ်လၢတဝီပူၤဆၢဒုးမၤသးတဘျ့တဒိၣ်ဘၣ်, လ့တီၤဒုးမၤသးနီၣ်ဖိမံၤဖိထီၣ်ဂ့ၤမ့ၢ်နီၤ. ဖဲန့ၣ်တဘျီန့ၣ်န့ၣ်နီၤ ဖုသးပှၢ်န့ၣ်နီၤ တုၤလၢပှၢ်ဒိၣ်ပှၢ်ယိာ်တၢ်ကသွံလီၤတီၢ်ယုၢ်တဘ့ၣ်တဘျီန့ၣ် တဲဒၣ်တိဝဲဒၣ်ဒီးမၤသးထံကျိဒီးဖဲန့ၣ်တဘိနၤ, ထံကျိတဘိဒုးဖးဒိၣ်ဒုးဖးဒိၣ်ဆံး တၢ်မ့ၢ်ဆံးလီၤန့ၢ်လၢ ကၠီၤကဲသ့ၣ်ဟဲခီဝဲတဘိန့ၣ်ဒံး. တုၤဝဲဖဲန့ၣ်တဘျီန့ၣ်နီၤ ဖုသးပှၢ်န့ၣ်မၤဒ်လဲၣ်န့ၣ် ကွ့ထီၣ်ဝဲကလံၤနၤဧၢ တၢ်တဲဒၣ် ကွ့ထီၣ်ဝဲကလံၤသီၣ်မးဆွံ, ကွ့ထီၣ်ဝဲကလံၤတဘျီန့ၣ်နီၤ အတဝီဖိအပျဲၢ်မး ဘၣ်တဲမးလၢပိာ်အခံတဂၤခံဂၤန့ၣ်နီၤ ဖုလီၤဖဲထံကျိတဘိနၤဧၢ, ဖုလီၤယူၤထံပြူၤပြါ ဖုလီၤတဂၤခံဂၤန့ၣ် တစ့ဖိနၤ ပှၢ်ယူၤထံကိၢ်လၢ 4 မံးနံး 5 မံးနံးနၤဧၢ, ပှၤတဆၢဘၣ်ဒီးယူၤညီနုၢ်ထံဂ့ၤညီနုၢ်ထံနီၤ, အဒူတဝီဘူးဒီးထံကျိယဲၢ်လီၤဒုး ဘၣ်တဘၣ်န့ၣ် ကယူၤထံလၢနီၢ်ဆံးဂၤလၢ ဟဲက့ၤထီၣ်ဝဲဒၣ်ဧၢ, ဟဲက့ၤထီၣ် အ့ၣ်တံၢ်ဝဲလၢအမဲတနီၤ ကၠီၤဝဲလၢအစုတနီၤန့ၣ် ဘၣ်ဃးလၢပျံၤနၤဧၢ, အဝဲသ့ၣ်စုၣ်လီၤဘၣ်ပျံၤလၢထံလာ်န့ၣ်, တုၤလၢဟဲက့ၤထီၣ်အ့ၣ် ကၠီၤထီၣ်ဝဲပျံၤညါတဘျီန့ၣ် တုၤလၢထံဃၣ်နံၤထံးဖဲဝဲ ဖုဃဲၤတဂၤန့ၣ် ကွ့ကလံၤလီၢ်န့ၣ်မ့ၢ်နီၤ, ဖဲအကျါတဂၤခံဂၤန့ၣ် ပိာ်ခီဝဲထံနၤဧၢ, ပိာ်ခီဃီ ပိာ်ခီဃီ ပိာ်ခီဝဲပျံၤတုၤလၢဝၣ်ဘးခီလီၤန့ၣ် ကၢတံၢ်ဝဲဒီးသ့ၣ်နၤ ပျံၤတဘျုးဘိညါနၤ ခံဘိဘိသၢဘိဘိလွံၢ်ဘိဘိန့ၣ်, တဘျီန့ၣ် အဝဲသ့ၣ်စးထီၣ်ပိာ်ဃီဝဲဒၣ်တိၤလီၤနီၤ, တိၤန့ၣ် ဒ်သိးလၢပျံၤပှၤပိာ်ပျံၤ ပျံၤဖးဒိၣ်န့ၣ်မ့ၢ်နီၤ, တၢ်မ့ၢ်ဒုးကျၢၤဒုးကျၢၤမး, ပိာ်ဃီတကိးဝဲဒီးကၠီၤကဲသဲး ဖုမဲယၤတၢ်တဘၣ်ဘၣ်န့ၣ်ဒီးပိာ်ထီၣ်ဝဲသ့ၣ်ခံန့ၣ် ပိာ်ထီၣ်လွဲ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  သးကလုာ်ဒုးသးကလုာ်ယဲၢ်မ့ၢ်နီၤ, ထံကျိဒီတဘိပှၤခီကၢနၤလၢပျံၤယါန့ၣ်, ဖီၣ်ခံဘိယီၢ်ဝဲလၢခီၣ်ခံဘိယါန့ၣ်, တုၤဃီၤလၢာ်လံဧါ, လၢာ်လံဧါ လၢာ်လံဧါလၢန့ၣ်ပှၤဘျီန့ၣ်နီၤ, တၢ်တဲလၢအဝဲသ့ၣ်န့ၣ် စံၣ်လီၤဝဲဖဲတၢ်ခီၣ်ထံးဖဲန့ၣ်နီၤ တဂၤတဂၤ တၢ်မ့ၢ်ပျံၤမုၢ်ဂီၤဒုးကဲဝဲလၢသ့ၣ်တီၤဖၢယါန့ၣ် လီၤဝဲသ့ၣ်တဂၤတဂၤတဂၤဘျီန့ၣ် ဖုသးပှၢ်န့ၣ်နီၤ ညိၣ်ထီၣ်ဝဲအစုတီတီအထးခိၣ်န့ၣ် မၤသးဒ်သိးကတဲလၢသဲတဂ့ၤယါန့ၣ်မ့ၢ်နီၤ. တဘျီန့ၣ် ပှၤဘှ့ၣ်ပြ့ ဘှ့ၣ်ကိးဂၤဒဲးနီၤ ဖုဘီၣ်သိၣ်န့ၣ်ဘှ့ၣ်နီၤ တၢ်တဲဒၣ်လၢ ဖုမဲသ့ၣ်ဘှ့ၣ်တူၢ် တၢ်ကသွံ ကသွံနၤဧၢ တဲဒၣ်ပိၢ်န့ၣ် ကနၣ်ဝဲန့ၣ် အဝဲသ့ၣ်ဒုးတသီၣ်တသဲဘၣ်တကၠိဖိန့ၣ်, ဒီးတၢ်တဲဒ်သိးပှၤန့ၢ်ဆၢၣ်အသိးဒုး ဘၣ်ဃးလၢကရဲၣ်သ့ၣ်အိၣ်အါအံၤမး တၢ်လီၢ်ဝဲန့ၣ်, ကီၢ်လၢအံၤဒုးလၢန့ၣ်ဒုးနီၤ ထိၣ်သ့ၣ်လီၤကတၢ်သ့ၣ်ကီၢ်လၢအံၤဘ့ၣ်လၢန့ၣ်ဘ့ၣ်ဘျီဝဲန့ၣ်နီၤ. တၢ်တဲဒၣ်ဖဲတဘူးတယံၤဒီးအဝဲသ့ၣ်န့ၣ်န့ၣ်နီၤ တၢ်ကအုကညီၤသီၣ်ဝဲတခါနီၤ. သီၣ်ဝဲပြံဘၣ်, သီၣ်တဝဲန့ၣ် လီၤကဟုလီၤကညီၢ်နၤဧၢ, မ့ၢ်ဘၣ်ဃးလၢကရဲၣ်ဧါ မ့ၢ်ထိၣ်ဖိလံၣ်ဖိဧါ ကၠီဝါဃးဆၢဒုးဘှ့ၣ်ပ့ၤ ထံၣ်ညါန့ၣ် တၢ်တသီၣ်တသဲနီတမံၤလၢၤဘၣ်. တၢ်ဘှ့ၣ်တၢ်ဘှီၣ်ဝဲထံၣ်န့ၣ် ဖဲန့ၣ်န့ၣ် ဖုသးပှၢ်ဖုဃဲၤတဂၤန့ၣ် ဒီးဘီတဘ့ၣ်န့ၣ် လဲၤဝဲလၢတၢ်မဲာ်ညါနၤဧၢ, ကူကၠူ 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 လဲၤဝဲလဲၤယီၤထီၣ် ယီၤထီၣ်လီၤန့ၣ် ပှၤကွၢ်ထွဲက့ၤအခံပီဖျါပီဖျါ တဘျီန့ၣ် ဖုဘီၣ်သိၣ်န့ၣ် ဟ့ၣ်ထီၣ်တၢ်ကလုၢ်နၤဧၢနီၤ မၤချ့ထီၣ်ခီၣ်ယါန့ၣ်မ့ၢ်နီၤ, တဲသီၣ်တၢ်တစဲးတမှဲၤလီၤန့ၣ် ပှၤလဲၤဘူးထီၣ်ဒီးဖုဃဲၤတဂၤန့ၣ်မ့ၢ်နီၤ. တကၠိဖိန့ၣ် မ့ၢ်အိၣ်ဖဲလဲၣ်ဖဲလီၤတဲတဘၣ်ဘၣ် ထိၣ်ဖိလံၣ်ဖိယူၤထီၣ်သီၣ်ဝဲန့ၣ် ပူၤပာ်ပူၤပာ်ပူၤပာ်. တဘျီန့ၣ် ကၠီၤကဲန့ၣ် မဲာ်ချံချ့ဒီးချ့က့ၤတဲဒၣ်နီၤ, ကွၢ်ဝဲထံၣ်ဘျီန့ၣ် ထွံၣ်ဖးဒိၣ်တဒုတပြံဘၣ် မၤသးဒ်သိးခ့ယုၢ်န့ၣ် ခိၣ်သးက့ၤကဖူလူၢ်နၤဧၢ တၢ်မ့ၢ်ကဲထွံၣ်ဖးဒိၣ်လီၤမ့ၢ်နီၤ. ထွံၣ်မံၤယူၤထွံၣ်မံၤပျဲၤဧါနီၤ, ခိၣ်သးက့ၤဆူၣ်ဖးဒိၣ်မိၢ်လိၤနီၤ မဲာ်ချံဂီၤပၠးန့ၣ် မဲာ်တဘိကဖူလူၢ်န့ၣ်, ဟဲလူၤတရူးသဲသးန့ၣ် ဟဲစံၣ်ဝဲဒ်န့ၣ်နီၤ တၢ်တဲဒၣ်ထဲဝဲပနၢ်တဒုန့ၣ်ဒၣ်, ပိာ်ဝဲပနၢ်ပနၢ်မၤပ့ၢ်ဝဲလံနီၤ. ဟဲန့ၣ်တဖိဝဲလီၤလိၤဝဲဘၣ်ဃးလၢအဝဲသ့ၣ်တဂီၢ်န့ၣ်မ့ၢ်နီၤ. မ့မ့ၢ်ဖုဃဲၤတဂၤနီၤ လဲၤလၢတၢ်မဲာ်ညါတကဲးလီၤန့ၣ်နီၤ အဝဲတပာ်လၢပှၤကျါအံၤဘၣ်. ဖဲန့ၣ်ဖုဃဲၤန့ၣ် ဃၣ်ဝဲလီၢ်ခံတဘျီန့ၣ်န့ၣ်နီၤ ပှၤကွံာ်ဝဲဘီန့ၣ် တဘၣ်ကဒီးထွံၣ်တဒုန့ၣ်ဘၣ် တလဲၤတပျၢ်ကဒီး တဘျီန့ၣ်န့ၣ် ကၠီၤကဲနီၤ ကၢ်ဒၣ်ဝဲန့ၣ်နီၤ ထုးထီၣ်ဝဲဒီနၤဧၢ, တဘျီန့ၣ် ပှၤအိၣ်အါအိၣ်ဂီၢ်ယါန့ၣ် ဒုးမ့ၢ်ခးလၢကျိဒုးကဘၣ်မူဘၣ်တကိးယံၤ, တၢ်လီၤဝဲကျိတီတီ အခီၣ်ထံးနၤတဲဝဲ, ထုးထီၣ်ဝဲဒီဒီး ဆဲးဝဲဒၣ်ထွံၣ်တဒုန့ၣ် ဆဲးဒီးဆဲး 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 ပှၤတဲဒၣ်ဆဲးဝဲ ဆဲးဝဲ ဆဲးဝဲ ဆဲးဝဲအတၢ်န့ၣ်နီၤ, ရံၣ်လီၤမးဖဲ အဝဲသ့ၣ်တဂီၢ်န့ၣ် အခၢၣ်သးဒီးအခၢၣ်သးန့ၣ်မ့ၢ်နီၤ. ဖဲန့ၣ် ဖုသးပှၢ်ဖုဃဲၤတဂၤန့ၣ်နီၤ ဟဲက့ၤစံၣ်ကီးဝဲလၢ အဝဲသ့ၣ်အိၣ်နၤဧၢ, ပှၤစံးဘျုးစံးဖှိၣ်ဖီဟုဖီဃးဝဲကၠီၤကဲနၤဧၢ, လီၤတဲတၢ်န့ၣ် တဲတၢ်အကျိာ်န့ၣ် ကၠီၤကဲနၢ်တပၢၢ်အီၤမ့ၢ်နီၤ, တဲဝဲဒၣ်လၢ အ့ၣ်လီၤပၠးဒၣ်စု ထွံၣ်မ့ၢ်အ့ၣ်ဘၣ်နၤဒုး နကကဲထီၣ်တၢ်ဝံတၢ်နါယံာ်လၢအကၢ်အံၤကၢ်ဘၣ်နီၤ, ပၠးလီၤပၠးဒၣ်အစုအဒိအတဲာ်ယါန့ၣ်မ့ၢ်နီၤ, အ့ၣ်လီၤနစုလီၤန့ၣ် နကကဲထီၣ်ကၢ်န့ၣ်ကၢ်န့ၣ်, တဘျီန့ၣ် ကၠီၤကဲခးမၤတယာ်ဝဲက့လီၤ. တဘျီန့ၣ် ကၠီၤကဲဆိကမိၣ်တထံၣ်ညါဒုးစ့လံမ့ၢ်နီၤ, မ့ၢ်ဝဲလဲၣ် ဖုသးပှၢ်ဖုဃဲၤန့ၣ် ဆဲးလဲၤကဒီး ကၠီၤကဲခးမၤဘၣ်ဒီးတၢ်ခါကိၢ်တဘျုးဒုညါ ဆဲးလဲၤကဒီးနၤဧၢ, ဆဲးလဲၤတဂီၢ်န့ၣ်နီၤ ကအိၣ်ပှၤနွံဂၤဃိးဂၤခွံဂၤညါတဲဒၣ်ပိၢ်န့ၣ်နီၤ, လဲၤဝဲ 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 တဘျီန့ၣ် တၢ်ကညီၤအါန့ၢ်မ့ၢ်ဒံးအလီၢ်န့ၣ် မုၢ်ကဒီးကညီၤတဒုလီၤမ့ၢ်နီၤ, ထံၣ်ညါန့ၣ် တၢ်ကညီၤမးလၢမဲာ်ညါတနီၤ လၢလီၢ်ခံတနီၤ ကပၤတနီၤဝ့ၢ်တဘျီန့ၣ်နီၤ, မၤသးသိးတၢ်ကဒုကဒုယါနီၤ တထံၣ်ပိာ်နၢကျဲတဒိၣ်အံၤဘၣ်တဲဝဲ ဝ့ၢ်ကွၢ်ဝဲန့ၣ် အတၢ်ဟဲဘူးဒီဖျၢၣ်လၢဖျါလီၤလံနီၤ, ခိၣ်သၣ်ဃံတဖျၢၣ်ဖုရူဖုရူ, မဲာ်ချံဂီၤမဲလီၤစဲးခီလီၤစဲးနၤဧၢ, တရံးမးဝဲသ့ၣ်န့ၣ် အိၣ်တဘျုးဒုနၤထံၣ်ညါန့ၣ်, တဘျီန့ၣ် ဖုဘီၣ်သိၣ်နာ်က့န့ၣ်နီၤ ကွံာ်ထီၣ်ဝဲကလံၤလီၤ ထံၣ်ညါန့ၣ်, ဖုမဲနာ်က့န့ၣ်နီၤ တၢ်တဲကူထီၣ်ခဲးထီၣ်မၤသီၣ်ဒီးကလုၢ်နၤဧၢ, တကၠိဖိန့ၣ် ဘၣ်ဃးလၢထွံၣ်ဃိတဂီၢ်န့ၣ် အိၣ်ယူၤထီၣ်မ့ၢ်အိၣ်ဖဲလဲၣ် အိၣ်လီၤတဲတဘၣ်ဘၣ် ပှၤအဝဲသ့ၣ်အတၢ်ဖိတၢ်လံၤနၤတုၤလၢသ့ၣ်ခီၣ်ထံးလီၤတဘျီညါန့ၣ်န့ၣ်, တဘျီန့ၣ်န့ၣ် မ့ၢ်ဘၣ်ဃးလၢ ထွံၣ်မံၤယူၤပျဲၤဝံနၤတဂီၢ်ဒုးတခဲဘၣ်အီၤ, ထံၣ်နာ်က့ဘီၣ်သိၣ်ထံၣ်နာ်က့ထွံၣ်ဃိတဂီၢ်န့ၣ်, ဟဲဂီၤဘူးထီၣ်ဘူးထီၣ်တဘျီန့ၣ် ဖုမဲဒီးဖုဘီၣ်သိၣ်န့ၣ် ဟ့ၣ်လီၤဝဲဒၣ်ကလုၢ်ထံဘျီန့ၣ် ကျိပိၢ်ထီၣ်လံနၤဧၢ တဲဒၣ် တလီၤဆီဒီးတၢ်ဒုးကဲထီၣ်အံၤဘၣ်တဲဝဲ, တဘျီန့ၣ် ထွံၣ်မံၤယူၤပျဲၤဒိၣ်ခိၣ်တဂီၢ်န့ၣ် ရံးဝဲလၢဒုလၢန့ၣ်ဒုပှ့ၤ, ကွၢ်လၢအစုမဲာ်ခီၣ်မဲာ်န့ၣ်နီၤ ပှၤတလီၤဆီဘီဒီးနၤယ့ဘၣ်တဲဒၣ်, တဘျီန့ၣ် တၢ်မ့ၢ်အီၣ်ရံးအဒုအါယံၤဒီး ဂၢၤ ဆၢထၢၣ်ဒီးပဆၢထၢၣ်က့ၤတနီၤ သံဒီးသံလိာ်တနီၤ ဘၣ်မ့ၢ်ပဲာ်တနီၤဒုးသံလိာ်လီၤ. ဟဲတဖိဝဲဒ်န့ၣ်န့ၣ်နီၤ ကျိဒုးဆဲးပိၢ်လီၤ လၢအထံၣ်လၢန့ၣ်ထံၣ်တံၤလီၤတနီၤ ဆဲးလီၤတနီၤ ဝူတဘျီန့ၣ်န့ၣ် ပှၤတကၠိဖိန့ၣ်နီၤ တၢ်တဲဒၣ်န့ၣ် အ့ၣ်ပှီၤထုးဝဲန့ၣ် ဘၣ်ဝဲလၢဖုဃဲၤတဂၤန့ၣ် အတဝီဖိအကျါတဂၤမ့ၢ်နီၤ. လၢဖိသၣ်ဖဲလဲၤယူၤလီၤထံမုၢ်ကမၤသးတဝီဖိအကျါဖဲန့ၣ်တဂၤခံဂၤန့ၣ် ဘၣ်အကျါတဂၤန့ၣ်နီၤ အ့ၣ်ထုးဝဲဒ်န့ၣ် ခီၣ်ဒ့န့ၣ်လီၤကစဲးဝဲ အ့ၣ်ဝဲကိာ်ဘိန့ၣ်သွံၣ်ဝဲနီၤ ပျံၤလ့ၣ်ခီၣ်လ့ၣ်ဒီး လီၤဂာ်ဒ်သိးသံလီၤနီၤ ဂဲၤပျုၢ်ယၤန့ၣ် ဂဲၤပျုၢ် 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 ဂဲၤပျုၢ်တကၠိဖိဂီၤဆၢန့ၣ်မးရီၤ တၢ်တဲဒၣ်လၢ စုမဲာ်ထီၣ်ခီၣ်မဲာ်ထီၣ်နီၤ အကျၢၤဃံန့ၣ်တလးထီၣ်သးန့ၣ်နီၤ လီၤဂာ်ထီၣ်ပူၣ်စၢ်ကဲသိးထွံၣ်မံၤဝံနါတဂီၢ်န့ၣ် တဘျီန့ၣ်ဒုး ကၠီၤကဲဒုးကွၢ်ဒုး မၤတဘၣ်ဘၣ်မ့ၢ်ခးဒီးမ့ၢ်ဖုဃဲၤတဂၤကသးထီၣ်ယၤ မၤတဘၣ်ဘၣ်တဘျီန့ၣ် ကၠီၤကဲဒီးပျဲသးန့ၣ် တၢ်တဖိဝဲကၠီၤကဲန့ၣ် ဖုဃဲၤဒီးကစၢ်န့ၣ် ဖီၣ်က့ၤဝဲဒၣ်ဘၣ်လၢအတဝီဖိဖဲထွံၣ်မံၤအ့ၣ်ဘၣ်တဂၤန့ၣ်မ့ၢ်နီၤ ဖီၣ်ဝဲဒီးဘီန့ၣ် ဘၣ်ဝဲဒၣ်ဖဲအသးလၤန့ၣ်မ့ၢ်နီၤ သံဝဲဖဲန့ၣ်လီၤ. တဘျီန့ၣ် အဝဲသ့ၣ်တဒၣ်နၤဧၢ တံၤလီၤကျိတနီၤ ဆဲးတနီၤခးတနီၤနၤဧၢ နၤယၤယၤယၤနၤမၤယၤမၤ တဒၣ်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 တပျၢ်ဖိလီၤန့ၣ် ထွံၣ်မံၤယူၤပျဲၤတဂီၢ်န့ၣ် သုးကၠီၤကၠိက့ၤသးလီၤ အိၣ်ဂ့ၤလၢဒုလၢန့ၣ်ဒုးဘၣ်ဒိယ့ၤ ဒီးသံတ့ၢ်ဖဲန့ၣ်လီၤ. တဘျီန့ၣ်န့ၣ် ပတဲန့ၣ်မးလၢအဝဲသ့ၣ်တၢ်လဲၤတခိးအံၤဒုး တဝီဒုးနၢၤဒုးနၢၤတၢ်မ့ၢ်နီၤ တၢ်မ့ၢ်ထွံၣ်မံၤတဂီၢ်အံၤန့ၣ် တလၢာ်ဒံးဘၣ်မ့ၢ်နီၤ. တဘျီန့ၣ် ဖုဃဲၤတဂၤန့ၣ်နီၤ ဃူဝဲလီၢ်ဃူဝဲကျဲလၢ ကမံအိၣ်ဘှံးမံအိၣ်သါကၢဝဲသ့ၣ်မ့ၢ်နီၤ တက့ၤဒုးတက့ၤကဒါက့ၤဘၣ်. တဲဝဲဒၣ်ပိၢ်န့ၣ် ပၠးစုနဲၣ်ခီၣ်န့ၣ်ဒ်သိးလၢ ဂီၤမးဒီးကဆဲးလူၤက့ၤဝဲမုၢ်နၤယီၤယဲဒီး တၢ်တကလုာ်ဒုးဘၣ်အလီၢ်အကျဲယဲဒီး ထံၣ်တၢ်မုၢ်နၤခီယဲဒီးမၤတအိၣ်ထီၣ်ဘၣ်. မ့ၢ်ဝဲလဲၣ်နီၤ ဖုဘီၣ်သိၣ်န့ၣ် တကနၣ်ဝဲဒၣ်ဖုဃဲၤကလုၢ်ဘၣ်နီၤ ကိးထီၣ်ဝဲဘၣ်လၢအဘီၣ်သိၣ်န့ၣ်မ့ၢ်နီၤ အဖိခွါန့ၣ် ကိးထီၣ်ဝဲ ဘီၣ်သိၣ်ကိးထီၣ်ဝဲဒၣ်ဒီး အဝဲဒၣ်အဒူတဝီဖိ ဘၣ်ဃးလၢဖးဃုာ်ဖးသံၣ် ဒီးဖုမဲဒီးကၠီၤကဲတဂီၢ်န့ၣ်နီၤ ဖးယူၤယီၤဖးဆီဆံးအီၤန့ၣ် လူၤဝဲဒၣ်ထွံၣ်မံၤတဂီၢ်နၤ လူၤဝဲန့ၣ် လီၤမၢ်တပျၢ် ပှၤဘၣ်လၢ ဖုဃဲၤတဂၤန့ၣ်မ့ၢ်နီၤ ဒီးအိၣ်တ့ၢ်ဒီးအပျဲၢ်ဖိတဝီဖိတဂၤလီၤ. မၤတၢ်ဂုၤအဂၤတဘၣ်လၢၤဘၣ်ဒီး ပိာ်ထီၣ်ဝဲအဝဲသ့ၣ်ခံန့ၣ် လူၤဝဲန့ၣ် လူၤခးသံဝဲလၢအံၤဒုလၢန့ၣ်ဒု တဲဒၣ်ပိၢ်န့ၣ်ဒုးဘၣ်ဒီးပှၢ်တဘ့ၣ်ဒုးဘၣ်လၢ ထွံၣ်မံၤယူၤပျဲၤဝံနါတဂီၢ်အံၤဒုးလၢာ်ဝဲဒၣ်ဖဲန့ၣ်လီၤနီၤ. တဘျီညါန့ၣ်န့ၣ်န့ၣ် ပဝၤဘၣ်လၢ ဖုဃဲၤတဂၤဒုးစံးဘျုးစံးဖှိၣ်သူၣ်ခုသးခုက့ၤနီၤ. တဲဒၣ်ပိၢ်န့ၣ် ဘၣ်ဒီးတၢ်လီၢ်တၢ်ကျဲဝဲန့ၣ် အဝဲသ့ၣ်အဲၣ်ဒိးဟဲဖံးအီၣ်မၤအီၣ်ဝဲနီၤ ပနၢ်သ့ၣ်ဒီးဟဲအီၣ်ဆၣ်သ့ၣ်ဒီး ပတဲတ့ၢ်မးလၢဂ့ၤယ့ၣ် သူၣ်တၢ်ဖျးတၢ်ဒီးမဲာ်ဂ့ၤယ့ၣ် နာ်က့ဟဲဝဲတညီဘၣ်. ဒီးဖုသးပှၢ်န့ၣ်နီၤ တဘျီန့ၣ်နီၤ ပျးဝဲဒၣ်တၢ်တခါဒံးနၤ လၢအိၣ်တ့ၢ်ဒံးမ့ၢ်နီၤ တဲဒၣ်ပိၢ်န့ၣ် တၢ်အိၣ်ဒံးတကလုာ်တမံၤဒံး တၢ်မ့ၢ်အီၤဒုးတဲဝဲန့ၣ် ဖုမဲဒီးဖုဘီၣ်သိၣ်န့ၣ် ခးမးတယာ်ဝဲလီၤမ့ၢ်နီၤ. တဲဒၣ်ပိၢ်န့ၣ်ဒီးတၢ်မၤတဝံၤဒံးဘၣ်နီၤ တဘျီန့ၣ် အဝဲသ့ၣ်အိၣ်ဘှံးအိၣ်သါနၤဧၢ ဆ့ၣ်နီၤပူၣ်လီၤမ့ၣ်အူဖးဆါ ဒီးဖုသးပှၢ်တဂီၢ်န့ၣ် တၢ်တဲဒၣ် ဖုသးပှၢ်တဂီၢ်လဲၣ် ဖုဃဲၤဒီး တဂၤန့ၣ်နီၤ ဟးန့ၣ်တဖီကၠီၤဝဲသ့ၣ်မ့ၤထံသိးအဝဲသ့ၣ်အီၣ်ညီနုၢ်ဘၣ်. အဝဲသ့ၣ်န့ၣ် လူၤအီၣ်ဝဲဒၣ်ပအံၤ လၢအဝဲဒၣ်သ့ၣ်ခီဝၣ်ခီပူၤဒီးအီၣ်ဝဲဒ်န့ၣ်နီၤ. ဒီးဖုဘီၣ်သိၣ်ဒီးဖုမဲဒီးပျဲၢ်တဂီၢ်ဒီး ပှၤအီၣ်ကန့ၣ်လီၤန့ၣ် ဟဲလၢပှၤဒူပှၤတဝီနီၤ အီၣ်ပိာ်ဝဲအခံန့ၣ်နီၤ တအီၣ်ဘၣ်မ့ၤဘၣ် အီၣ်ဒၣ်ပအံၤ ပအံၤသူတနီၤ ပအံၤဝါတနီၤ ဒီးအီၣ်ဝဲဒီးတၢ်ညၣ်ကၣ်ဃ့ယါန့ၣ်မ့ၢ်နီၤ. အိၣ်ဘှံးအိၣ်သါ အိၣ်ဘှံးအိၣ်သါဝဲတဘျီန့ၣ်နီၤ တၢ်တဲဒၣ်လၢ မံဝဲလၢတဂၤလၢခဲလၢာ်ယ့ၣ်လီၤ. ခိးဒၣ်တနီၤမံတနီၤ ခိးဒၣ်တနီၤမံတနီၤန့ၣ်နီၤ တုၤလၢမုၢ်နၤဖးဖီမုၢ်နၤယီၤထီၣ်တဘျီန့ၣ်န့ၣ်နီၤ ပှၤတၢ်တဲဒၣ်န့ၣ် အဝဲသ့ၣ်တဂီၢ်န့ၣ် ပတဲဒ်မးလၢ ဘၣ်တၢ်န့ၣ် ဘၣ်တၢ်သ့တၢ်မၤတၢ်နီၤ ပၢၢ်ထီၣ်မၤဝဲခဲလၢာ်ကၠီပျီနီၤ မံဝဲတန့ၢ်ဘၣ်တၢ်ခုၣ်ဒိၣ်အံၤဘၣ်ဒီး မ့ၣ်အူဒီးပူၣ်လီၤဒီးပူၣ်လီၤက့ၤနီၤ. တဘျီန့ၣ် နၤဂၢၤထၢၣ်ယၤဂၢၤထၢၣ် နၤတဲထံၣ်ယၤတဲထံၣ်လီၤန့ၣ်နီၤ ပှၤ တနၢ်ပၢၢ်လီၤကျိၤဘၣ်နာ်က့န့ၣ် မၤသးပျးစုပျးခီၣ်န့ၣ် နၢ်ပၢၢ်လီၤသးယ့ၣ်နၤ. တဘျီန့ၣ် ကၠီၤကဲန့ၣ်န့ၣ်နီၤ ကလုၢ်သီၣ်လီၤနၤဧၢ ဟ့ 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 ဖါတံၢ်သ့ၣ်တကိးသ့ၣ်ဧၢ, မၤသးတၢ်သီၣ်တခါနၤဧၢ, တၢ်နၢတခါလီၤဆီရၤမး, ပှၤ တၢ်တဲဒၣ်တၢ်နၢကၠိဝဲသ့ၣ်န့ၣ်နီၤ, နၢဃာ်ဝဲန့ၣ် နၢဒ်သိးပနၢ်ယါန့ၣ်မ့ၢ်နီၤ, ပနၢ်လၢပတဲဒ်မးလၢနၢဂဲၤကပံာ်နၢယါန့ၣ်, နၢဃူနၢဃာ် ကန့ၣ်န့ၣ် တဘျီန့ၣ်တဂီၢ်န့ၣ်နီၤ ကနၣ်ထံတၢ်ဘှ့ၣ်ဘီၣ်ဝဲဒၣ်လီၤနီၤ, မ့ၣ်အူဒုတမၤပံာ်ဘၣ် အိၣ်တဘျုးဝဲညါ, တၢ်မ့ၢ်လီၤတိၢ်မ့ၢ်လီၤဆီဒီး အဝဲသ့ၣ်ကယၤဝဲမ့ၢ်နီၤ, ဖဲန့ၣ်တဘျီန့ၣ်န့ၣ်နီၤ က့ၤနီၣ်သးတဲတဲမ့ၢ်သးပ့ၤနီၣ်နီၤ ဘၣ်ဃးလၢမုၢ်ကီးအဝဲသ့ၣ်တဒၣ်လိာ်သးဒီး ထွံၣ်မံၤဖးဒိၣ်တဂီၢ်ဒုး, ဖုမဲထွံၣ်ဃိဒီး ဖုဘီၣ်သိၣ်အဘီၣ်သိၣ်န့ၣ် တဒါလၢကူၣ်အံၤလီၤမးနီၤ. ဖဲဖဲန့ၣ်န့ၣ် ဖဲန့ၣ်အထွံၣ်မံၤစံၣ်ကဒီး အဝဲသ့ၣ်လူၤခးလၢာ်က့ၤဝဲ. ဖဲဖဲန့ၣ် အဝဲသ့ၣ်အိၣ်ဒီးတၢ်နၢတခါန့ၣ်နီၤ မၤသးဟဲနၢန့ၣ် ပှၤနၢဘူးထီၣ်ဘူးထီၣ်ဒီးအဝဲသ့ၣ်လီၤန့ၣ် ပှၤအဝဲသ့ၣ်ဘၣ်ပ့ၤက့ၤနၤဒ့လီၤနၤဧၢနီၤ. နၢဃးနၢသံနၢပှၢ်ဒ်သိးပနၢ်လၢဂဲၤကပံာ်နၤဧၢ, ပနၢ်ဂဲၤကပံာ်မံနုၤကပၤနမၤတပ့ၢ်ဒိၣ်အံၤဘၣ်နီၤ. နၢပှၢ်ဝဲန့ၣ်နီၤ တၢ်ပနၢ်အီၤဒ်မးသိးတၢ်ဖိတၢ်လံၤအ့ၣ်ဆါအီၤလၢအလိၤအိၣ်က့ၤနီၤ အိၣ်ဒၣ်ပဆိးဒၣ်န့ၣ် တဘျီန့ၣ် အဝဲသ့ၣ်ကနၣ်ထံကနၣ်တၢ်ဟဲဘူးထီၣ်ဘူးထီၣ်နၤ ဝ့ၢ်ထံၣ်ဝဲအမိၢ်လံၤဘိပှၢ်တဘျီန့ၣ် ဖုမၤစၢၤဖုန့ၣ်နီၤ ပှၤတပြ့ဒုဘၣ်, ပှၤတၢ်အုၣ်ဖးယူၤဖးပျဲၢ်ဖးဒိၣ်တဒုနၤဧၢ တဲဒၣ်, တမ့ၢ်ပနၢ်ဘၣ်နီၤ နၢဒ်သိးပနၢ်နၢဃးန့ၣ် တဘျီန့ၣ်န့ၣ် အ့ၣ်ထုးပၠးဒီးပနၢ်ကံၣ်ဒုတကပၤနၤဧၢ, ဟဲဂီၤမးရူၤရူၤရူၤကွၢ်တၢ်န့ၣ် မဲာ်လံဟဲကျးတပြံဘၣ်နီၤ, ဘၣ်ဒီးတၢ်နၢပှၢ်တခါဒုးကမ့ၢ်ဝဲဒၣ်ပနၢ်ခီၣ်ဒ့တခီန့ၣ်ဧါနီၤ, ခီၣ်ဒ့တခီန့ၣ်ဒုးတဘၣ်အၢတဘၣ်သီ အ့ၣ်ထုးဝဲဒီးကပံာ်ဟီၣ်ခိၣ်ညါန့ၣ် ဟဲဃီၤတဘျီန့ၣ် ကွၢ်ဟ့ကွၢ်လံဒၣ် ဝၤခိၣ်ဝၤခံ တၢ်အုၣ်ယါလုလၢ်နီၤ တပြံဘၣ် တၢ်အုၣ်ဒုဒု တဘျီန့ၣ် ကၠီၤကဲန့ၣ် ကွၢ်ဃီၤဝဲဂ့ၤဝဲလၢ ဖုမဲမဲာ်သၣ်န့ၣ်မ့ၢ်နီၤ, ဖုမဲတဲဝဲန့ၣ်နီၤ ဖိကဲဧၢ, တလိၣ်မၤစိာ်ဘၣ်, မုၢ်နၤဒၣ်ခံးလံ မၤပိာ်ကျိပိာ်ဝါတက့ၢ်, ပှၤဒိၣ်ဒီးပှၤယိၤယဲဆၣ်ဖိကီၢ်အဖိမံဘူးနၢ်ကၣ်ဒီးပှၤကအိၣ်ဒီးကဖုးသံကပျီၢ်ဂီၤ ဖုမဲတဲယါတဘျီန့ၣ်နီၤ ကၠီၤကဲဒီးတမၤစိာ်က့ဘၣ်နီၤ ဖီၣ်ဃာ်ကျိဒုးဖီၣ်ဃာ်ကျိဘုဘုအံၤလီၤ, ကျိချံဘျါအံၤပှၤသးမၤတံၢ်လီၤပာ်ဝဲလၢ ဘၣ်ဃးလၢအပၢ်ဟ့ၣ်လီၤတခါန့ၣ်မ့ၢ်နီၤ, ဖဲန့ၣ်တၢ်အုၣ်ဖးပှၢ်တဒုန့ၣ်နီၤ အ့ၣ်ဃီၤမးဒီး ပနၢ်ခီၣ်ဒ့တခီန့ၣ် ဃူဃာ် ဃူဃာ် ဃူဃာ်, ကွၢ်ကၠိဝဲသ့ၣ်မၤသး အဝဲသ့ၣ်အိၣ်ဂၤအါဒီးအါက့ၤနီၤ ဒီးလၢအကျါဒီးပှၤနီၢ်ဒိၣ်နီၢ်ထီအိၣ်တနီၤက့ၤ အဃိန့ၣ်ဒုးဒီး ပနၢ်ဖးဒိၣ် ပနၢ်ဖးဒိၣ်ဝဲလဲၣ်နီၤ တၢ်အုၣ်ဖးဒိၣ်ဒုန့ၣ် ကွၢ်တၢ်ယၢ်ခီယၢ်ခီဒီး အတၢ်လဲၤအတၢ်က့ၤအကျိၤအကျဲအိၣ်ဒီးလွဲၢ်လီၤ. တဘျီန့ၣ် ကၠီၤကဲန့ၣ် ကးထီၣ်ဝဲဖုမဲဒီး ဝ့ၢ် တၢ်အုၣ်ဖးဒိၣ်ဒုအံၤ တမ့ၢ်ဘၣ်အီၣ်မးလၢ တၢ်ညၣ်သံသိယၤအံၤ မ့ၢ်သးယၤတဘၣ်လဲၣ် ဆိကမိၣ်တၢ်အုၣ်ဒီးတအီၣ်ကြီယၤအံၤဘၣ်. အဖိဒိၣ်ကဲ တၢ်လၢတၢ်အုၣ်ယုၢ်တဂီၢ်အံၤန့ၣ် တမ့ၢ်တၢ်အုၣ်မုၢ်ဆ့ၣ်မုၢ်ဂီၢ်ဘၣ်, တမ့ၢ်တၢ်ဝံတၢ်နါယဲၢ်ဘၣ်, အီၣ်တၢ်ဒ်သိးဘီၣ်သိၣ်တၢ်ကဝဲၤသ့လီၤနီၤ. တၢ်အုၣ်ယုၢ်ဖးဒိၣ်ဒုန့ၣ် လဲၤလီၤဝဲဖဲန့ၣ်တကၠိၢ်ဖိလီၤန့ၣ်နီၤ ပှၤသီၣ်ထီၣ်မၤသးလၢဘီၣ်သိၣ်ကလုၢ်ဒုနၤ အ့ၣ်လီၤဝဲဒၣ်တၢ်အုၣ်ဖးဒိၣ်ဒုန့ၣ် တၢ်အုၣ်ဒုန့ၣ်ကီးကီး ဘီၣ်သိၣ်ဒုန့ၣ်ကီးကီးနၤ ဆဲးထူလံနၤ တဲဝဲ, တီၢ်မၤအပြူးပြါ အပြူးပြါ ပြူးပြါ ပြူးပြါ ပြူးပြါတပျၢ်ဖိလီၤန့ၣ်န့ၣ် ဘီၣ်သိၣ်ဒုအကလုၢ်ဒုသီၣ်ဒံးမ့ၢ်နီၤ, ကညီသီၣ်ပၠးဒံး ဘၣ်ဃးလၢတၢ်အုၣ်ဖးဒိၣ်ဒုန့ၣ်တသီၣ်လၢၤဘၣ်နီၤ. ကၠိဖိဘီၣ်သိၣ်ဒုန့ၣ်နီၤ အ့ၣ်ဒၣ်ဖဲန့ၣ် လ့ၣ်ဒၣ်ဖဲန့ၣ်သီၣ်တပျၢ်နီၤ. ကၠိဖိလီၤခိၣ်ဖျိးထီၣ်လံအီၤ လိၤဃီၤဝဲလၢအဝဲသ့ၣ်အိၣ်တဂီၢ်န့ၣ် ဖဲန့ၣ်နီၤ ပှၤမ့ၢ်ဘၣ်ဃးလၢဖးဃုာ်ဖးသံၣ်ဒု ကွၢ်ဝဲဃဲလီၤမ့ၢ်နီၤ သ့ၣ်ညါဝဲမ့ၢ်နီၤ ကနၣ်ဝဲအကလုၢ်ဘၣ်ဘၣ်ဃးလၢ ဖုဘီၣ်သိၣ်အဘီၣ်သိၣ်လီၤမ့ၢ်နီၤ. မ့ၢ်ဘၣ်ဃးလၢဖးဆီဆ့ကၠီၤကဲဒုညိၣ်ဝဲအကျိလိၤလိၤနၤဧၢ. ဖဲန့ၣ်န့ၣ်နီၤ ဖုမဲန့ၣ်ကွၢ်ဝဲဘၣ်ဃးလၢဖးဃုာ်ဖးသံၣ်ဒီးတပညိၣ်ကျိဘၣ် ကွၢ်ဝဲတၢ်ဘၣ်နီၣ်အံၤဘၣ်လီၤန့ၣ် ဖုမဲန့ၣ်တဲန့ၢ်ဝဲဒၣ်ကၠီၤကဲဒီးဖးဆီဆ့န့ၣ် ဖုလံၤဧၢနီၤ တၢ်န့ၣ်ကဘၣ်ကြီဘၣ်ဖု ဖုဘီၣ်သိၣ်ဘီၣ်သိၣ်ဧါဒီးနီၤ မၤကြီတၢ်တဂ့ၤ တဘျီန့ၣ်န့ၣ်ဒုဒီးမ့ၢ်ကဲဃဲနီၤ ဘီၣ်သိၣ်ဖးဒိၣ်ဒုန့ၣ် ဟဲဖျါသူလံၤသူလံၤဟဲတုၤတဘျီန့ၣ် ဝဲဃးဝဲဃးနီၤ ဖဲအဝဲသ့ၣ်ထံၣ်ဝဲလၢတၢတၢတဘျီန့ၣ် လီၤဂာ်ဝဲကဲန့ၣ် ဖုဘီၣ်သိၣ်န့ၣ်နီၤ ဖူလဲၤဝဲဒၣ်အဘီၣ်သိၣ်ဃဲဃဲ အဘီၣ်သိၣ်န့ၣ် ဆ့ၣ်နီၤဖဲအခီၣ်ထံးဖဲန့ၣ်ဒီး ဖျံဖျါမဲာ်ဃဲဃဲ မ့ၢ်ဘၣ်ဃးလၢ ဖုသးပှၢ်ဖုဃဲဒီးအတဝီဖိလၢအိၣ်တ့ၢ်ဒီးတဂၤန့ၣ် ခိၣ်အီခါအီကမၢကမၣ်ဝဲဒ်န့ၣ်န့ၣ်နီၤ တဲတသ့လၢၤဘၣ်. တၢ်ကဲဒုးဘၣ်ဒီးဝဲသ့ၣ်တထံၣ်ဘူးဘၣ်မ့ၢ်နီၤ တပျၢ်ဖိလီၤန့ၣ်နီၤ ပှၤကးထီၣ်တၢ်လံနၤဧၢ လၢအကစၢ်ကျိးန့ၣ် နၢ်တပၢနၢ်တဘှါဘၣ်နီၤ ကးဝဲလၢဘီၣ်သိၣ်တဒု မ့ၢ်နတၢ် မ့ၢ်နဘုၣ်ဘၣ် မ့ၢ်ကဘၣ် ဖဲန့ၣ်ဖုဘီၣ်သိၣ်န့ၣ် အုၣ်လီၤဘၣ်ခိၣ်နီၤ မ့ၢ် မ့ၢ် မ့ၢ်ယတၢ်လီၤ ယဘီၣ်သိၣ်လီၤ. ဖူလဲၤဝဲတကၠိတပျၢ်ဒီးဘီၣ်သိၣ်ဒုန့ၣ်န့ၣ် သုးကၠီကံၤထီၣ်သးဒီးလီၤမၢ်ကဒီးဖဲန့ၣ်လီၤ. ဖဲန့ၣ်တဘျီန့ၣ် ဘၣ်ဃးလၢဖုဃဲတဂၤန့ၣ်မ့ၢ်နီၤ တဲပၠးဝဲဒၣ်ဖုဘီၣ်သိၣ်ဒီးဖုမဲန့ၣ် တဲဝဲဒၣ် ဖုမဲဖုဘီၣ်သိၣ်ဘၣ်ခးမါလီၤ. ဘၣ်ဃးလၢတၢ်အုၣ်ဖးဒိၣ်မုၢ်ထံၣ်ဝဲဒုန့ၣ်မ့ၢ်နီၤ အိၣ်ဒီဒူၣ်တဲဒၣ်ဖဲပှၢ်ဝဲန့ၣ် အိၣ်ဒီဒူၣ် စှၤဘၣ် တဲဒၣ်နဲၣ်ထီၣ်ဝဲလၢစုမုၢ်ခီၣ်နၢန့ၣ် ပှၤကိၢ်လၢဒုလၢအဆံဆံယဲၢ် အဃိန့ၣ်ဒုဒီးလၢဂီၤဒု မ့ၢ်ဒ်လဲၣ်ဒ်လဲၣ်ဒုဒီး ကဘၣ်ဆဲးလဲၤဒီးကဘၣ်ပလီၢ်သးယဲၢ် တၢ်အုၣ်တကလုာ်ဒု အဝဲဟ့ၣ်တၢ်ကီတၢ်ခဲလၢအဝဲသ့ၣ်ဂီၢ်ဒု ဟ့ၣ်ဒီးဟ့ၣ်က့ၤနီၤ. အဃိန့ၣ်ဒီးဖုဘီၣ်သိၣ်န့ၣ် နၢ်ဟဲပၢၢ်လီၤ. ဖုဘီၣ်သိၣ်န့ၣ် အုၣ်လီၤဝဲချိၣ်ကျဲၤကျဲၤယါန့ၣ်န့ၣ် တုၤလၢမုၢ်ဝါတဘျီန့ၣ် ဘၣ်ဒီးပှၢ်တပှၢ်အံၤဒုး တၢ်ဖိတၢ်လံၤဒုးကအိၣ်ကလုာ်ကလုာ်မးနီၤ. ကြဲၢ်ဒီးကိးယဲ တၢ်အုးတၢ်သီၣ်ဒီးကိးလၢဒုလၢန့ၣ်ဒုးတဘျီန့ၣ်နီၤ ပာ်ဂၢၢ်ဒီးပှၢ်ပှၢ်လံ. ဘၣ်ဃးလၢဖုဘီၣ်သိၣ်တဂၤနၤ ပှၤတထံၣ်လၢၤဘၣ်နၤဧၢ, လီၤမၢ်လံ ဖဲမုၢ်နၤခီန့ၣ်. ပှၢ်တဘျီန့ၣ် အပှၤဖိတဝီဖိပုၢ်ဖိဝဲၢ်ဖိလၢတၢ်ပိာ်အခံဘၣ်လၢဖးဃုာ်ဖးသံၣ်ဒုးမဲာ်ထီၣ်ဂီၢ်ယံၤလီၤ. လူၤဃုကိးဝဲဖုဘီၣ်သိၣ်နၤဧၢ, လဲၤထီၣ်က့ၤလီၤထီၣ်ထီၣ်လီၤလီၤခံတတုၤလီၤကလၢၤဘၣ်နီၤ. ပှၢ်တဝီပူၤဒုးဆၢသၢဘၣ်ဝဲဒိၣ်ကတၢၢ်ဖုဘီၣ်အသိးဒီးနီၤ. တဘျီန့ၣ်ဃုဝဲနၤ ဃုဝဲတဘၣ်တပူၤဘၣ်နီၤ. တဘျီန့ၣ်ဘၣ်ကိၢ်ဘၣ်ဂီၤယဲနီၤ, မ့ၢ်ဘၣ်ဃးလၢတနီၤဒီးဂၢၢ်ထီၣ်ဒီးနီၤ, ဒိထီၣ်ဝဲဒၣ်ဘၣ်ဃးလၢပအံမးနီၤ. မ့ၢ်ဘၣ်ဃးလၢဖုသးပှၢ်ဖုဃဲၤတဂၤန့ၣ် အပျဲၢ်န့ၣ်မးနီၤ. တဘျီန့ၣ် အဝဲဃုဝဲဘၣ်လၢဖုဘီၣ်သိၣ်တဘၣ်လၢၤဘၣ်ဒီး ဘၣ်ကိၢ်ဘၣ်ဂီၤက့နီၤ. အိၣ်တတီၤဝဲလၢ ပအံဖိတၢ်ဖိမံထီၣ်လံ, တၢ်ညၣ်ကၣ်သ့ၣ်ဒီးပှၤကၣ်ကိၢ်ထီၣ်မၤမံထီၣ်ဝံၤလံ. ဘျၢဘၢလီၤဝဲဒီးတၢ်တံၢ်တၢ်ဂံၢ်တနီၤ လီၤကီကီဝဲန့ၣ်, ဖုဘီၣ်သိၣ်န့ၣ်နီၤ, ဖုဘီၣ်သိၣ်လဲၤပှၤဟဲက့ၤလီၤသီၣ်တဂၤမးနီၤ လၢတၢ်ဆၢခိၣ်န့ၣ်, ပကၠီၤထံလီၤရဲၣ်တၢ်ရဲၣ်တၢ်ဆၢကတီၢ်န့ၣ်နီၤ ကွၢ်ဝဲန့ၣ်, ဖုဘီၣ်သိၣ်ဟဲက့ၤလီၤန့ၣ်နီၤ တွံၢ်လီၤဝဲဒၣ်ဘၣ်ဃးလၢ ကြဲၢ်ဖးဒိၣ်တဒုနၤ, တုၤလီၤဝဲဃူဃာ် ဃူဃာ် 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 တုၤလီၤလၢ ဝဲသ့ၣ်အိၣ်ဆိးလီၢ်တဘျီန့ၣ်န့ၣ်နီၤ ဝ့ၢ် ဖုသးပှၢ်ဖုဃဲၤန့ၣ် ဖုမၤဆၢဖု ကတဲဝဲလၢတလိၣ်တဘၣ်ခးအီၣ်ဘၣ် ကၢ်ဘၣ်သုနီၤ ပှၢ်ဝဲန့ၣ် ဆူၣ်ကိၤနမ့ၢ်ခးဒီး ကကဲတၢ်ကီတၢ်ခဲပှီၢ်ရိးတၢ်ဘၣ်ဒီး တဘျီန့ၣ် ဖုဘီၣ်သိၣ်ဂ့ၤဂ့ၤခိၣ်ဃဲဃဲ, ဖုဘီၣ်သိၣ်တအဲၣ်ဒိးကနၣ်ဘၣ်မးနီၤ, ကူလီၤကါလီၤဝဲတဂီၢ်န့ၣ် ဒီးဖိဒီးလံၤတဂီၢ်န့ၣ်နီၤ ပှၤ တၢ်ပျၢ်ဖိန့ၣ်န့ၣ်နီၤ ကးထီၣ်ဝဲကၣ်မံထီၣ်ဝဲဖီထီၣ်တ့ထီၣ်ဝဲနီၤ ပကတဲဒ်မးန့ၣ်, ဖဲန့ၣ်န့ၣ် သူၣ်လီၤလီဖျးဝဲဖးဒိၣ်နၤဧၢ တဲဒၣ် ဖဲန့ၣ်ဖုမဲဒုးယၤဘၣ်လံနီၤ ဘၣ်တဘၣ်ဖုဘီၣ်သိၣ်တၢ်မၤဝဲဒုး ကမၣ်ကြီပှၢ်တၢ်သိၣ်တၢ်သီလံယၤသုနီၤ, ဟဲတမှံၤဟဲတပျီၤလီၤဒီးနီၤ ဝဲဒုးလဲၤမၤအီၣ်လၢကြဲၢ်ဖးဒိၣ်တဒု, တကၠိၢ်လီၤန့ၣ် တၢ်ကအုကစွါသီၣ်နၤဧၢ တဘူးတယံၤဖဲ ဒီးအဝဲသ့ၣ်အိၣ်လီၢ်န့ၣ်, ဖဲလီၤန့ၣ် ဖုဃဲၤတဂၤနၤဧၢ ဝးခိၣ်ဝးနၢ် ဖှံဝဲ ဝဲဘၣ်ဃးလၢပအံသးန့ၣ်မးနီၤ ဖှံဝဲလၢယကၠီၤလၢနကၠီၤပအံသးသံသိန့ၣ်မးနီၤ, တဘျီန့ၣ် ဖုမဲတကိၢ်တဂီၤဘၣ်နီၤ ဖုမဲန့ၣ်ကွ့ထီၣ်ဝဲကလံၤနၤဧၢ တဘျီန့ၣ်, အဘီၣ်သိၣ်ဖးဒိၣ်န့ၣ် ဟဲက့ၤလၢအခီၣ်ထံးလီၤ, တဘျီန့ၣ်န့ၣ် ဝ့ၢ် ကွၢ်ဝဲလၢသ့ၣ်ခံဝၣ်ခံနၤဧၢ တဲဒၣ် မၤသးဒ်သိးပှၤသ့ၣ်ခံဝၣ်ခံန့ၣ် တၢ်ဟူးနၤ, ဟူးဝဲဝါ ဝါ ဝါ ကလံၤဒီးအူထီၣ်ဒီးအူထီၣ်က့ၤ, ကွၢ်ဝဲန့ၣ်န့ၣ် လိၤလိၤ ဒီးအဝဲသ့ၣ်အိၣ်န့ၣ် တၢ်ဟဲဘူးထီၣ် ဘူးထီၣ် ဘူးထီၣ် ဘူးထီၣ်ဒီး ပှ့ၢ်သီၣ်လၢတၢ်အုးတၢ်သီၣ်ကျၢၢ်နၤဧၢ တဘျီန့ၣ်န့ၣ်, ပှၤ ကွၢ်လၢသ့ၣ်ခံန့ၣ် သ့ၣ်ဟူးဝၣ်ဟူးစၢၤတၢ်အုးဖိန့ၣ်နီၤ ကဲလီၤသးပ့လ့ပိၢ်လိၣ်ကၠီၤဒံၣ်ကၠီၤဖိဟဲဝဲန့ၣ် လိၤလိၤဒီးအဝဲသ့ၣ်န့ၣ် ဟဲဟဲဒီးပံယၢ်ဘျီန့ၣ် လၢအလီၢ်ခံန့ၣ်နီၤ ပှၤမ့ၢ်တၢ်အုးဒုဒိၣ်ဂ့ၤထဲလဲၣ်နီၤ ဒိၣ်န့ၢ်မ့ၢ်ကဆီဒံးတဲဒၣ်, ဟဲမးန့ၣ် ယီၢ်မးဟီၣ်ခိၣ်န့ၣ် ထူ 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 ဘူးထီၣ် ဘူးထီၣ်ဒီးအဝဲသ့ၣ်န့ၣ် ဘၣ်ဃးလၢဖုသးပှၢ်ဖုဃဲၤတဂၤန့ၣ်နီၤ ဝၤခိၣ်ဝၤခံဖှံဟုသးလဲၤလီၤနၤ တဲဒၣ်, ဖှံဟုသးဝဲလၢပအံသးန့ၣ်မးနီၤ, မ့ၢ်ဘၣ်ဃးလၢဖုဘီၣ်သိၣ်ဒုနီၤ ဖ့ၣ်ထီၣ်ဝဲဒၣ် ဖ့ၣ်ထီၣ်အကျိ ဖ့ၣ်ထီၣ်ဝဲဒၣ်လဲၣ်, ပညိၣ်ထီၣ်ဝဲဒၣ်အကျိလိၤလိၤ လၢတၢ်ဖးဒိၣ်ဒုန့ၣ် အဘီၣ်သိၣ်ဖးဒိၣ်ဒုန့ၣ် ကအုကညီၤမးနၤဧၢ, တဘျီန့ၣ် ဖုမဲကွၢ်တၢ်အိၣ်သးဝဲဒု မၤက့ၤဒ်လဲၣ် တၢ်ဖုဘီၣ်သိၣ်တဂၤဒီးနီၤ လဲၤမၤကဒီးလၢပှၤကြဲၢ်တဒု မၤတဘၣ်ဘၣ်တိစၢၤမၤစၢၤလီၤ ပှၤကူပှၤကညီပိာ်လိာ်သးခံဒု ဖုမဲဟ့ၣ်လီၤဝဲကလုၢ်နၤဧၢ, ဟံးန့ၢ်တၢ်လီၢ်ဟံးန့ၢ်တၢ်ကျဲတဘျီန့ၣ်နီၤ ကၠီကဲသ့ၣ် ဖးယူၤသ့ၣ်မတၤသ့ၣ်ဟံးတၢ်လီၢ်တၢ်ကျဲတဂၤလၢဘံၣ်တဂၤလၢဘၢလံဧါ, တၢ်ဖးဒိၣ်ဒုန့ၣ်ဟဲဘူးထီၣ် ဘူးထီၣ်ဘူးထီၣ်တဘျီန့ၣ် ဖုဘီၣ်သိၣ်ခးဝဲန့ၣ်နီၤ တၢ်တဲတဘၣ်နီတမံၤဘၣ်နၤဧၢနီၤ, ခးဝဲန့ၣ်တၢ်လီၤဝဲသိးတကးဘံၣ်တကးကုဘၣ်, တဘျီန့ၣ် ကၠီကဲပညိၣ်ဝဲကျိလိၤပိၢ်ထီၣ်ဒ်နၤ ပှၢ်မၤလၢကၠီကဲကျိတခိၣ်ဒံး, တၢ်ဖးဒိၣ်ဒုန့ၣ်နီၤ ပှၤခိၣ်သၣ်တဆ့ဘူးကလီၤဃံၤညါက့ၤ နာ်က့ဝံၤထီၣ်ကဒါအခိၣ်နၤ တဘျီန့ၣ် ဖုမဲယၤဘၣ်လံ ဘၣ်မ့ၢ်လၢကၠီကဲအကျိတမီၢ်န့ၣ်လီၤ. တဘျီန့ၣ် နၤခးယၤခး နၤတိယၤတိနၤဧၢ ဆဲးလၢဘီတနီၤ ခးလၢချံၣ်တနီၤ တဲဒၣ်ခးလၢကျိတနီၤ ကၠီကဲန့ၣ် တံၢ်လီၤဝဲအကျိပှဲၤပှဲၤအပူၤန့ၣ်န့ၣ် ပအိၣ်ထီၣ်တထံၣ်န့ၣ် ဒိးန့ၢ်မ့ၢ်အလီၢ်ဒံးတထံၣ်ညါန့ၣ် ပှၢ်တဝီညါဒုးမၤတၢ်ဖးဒိၣ်န့ၣ် တၢ်ပှၤမၤဖှိၣ်အီၤလၢအဂၤအါအါညါလီၤ မၤတအိၣ်ထီၣ်လၢၤဘၣ်နၤ. အဝဲသ့ၣ်ပတဲန့ၢ်မးလၢအဖုၣ်န့ၣ် တၢ်ဖးဒိၣ်တဒုန့ၣ်နီၤ တုၤလၢလီၤဃံၤလီၤန့ၣ် အဝဲသ့ၣ်လဲၤထီၣ်တံၢ်ဝဲကျိ နၤကျိယၤကျိ နၤဒီယၤဒီ နၤဘီနၤချံၣ်လီၤန့ၣ် တဒးတံၢ်ဝဲဖဲန့ၣ်တပျၢ်ဖိလီၤန့ၣ် တ တၢ်ဖးဒိၣ်ဒုန့ၣ်သံဝဲဒၣ်ဖဲန့ၣ်လီၤ. ပတဲမးတၢ်ဖးဒိၣ်ဒုသံလီၤန့ၣ်နီၤ ဖုဘၣ်ဃးလၢဖုဃဲၤတဂၤနုၤနီၤ ဖုသံပျီၢ်ဂီၤကမၢကမၣ်ဝးခိၣ်ဝးနၢ်နီၤ မၤသိးမဲာ်သၣ်လီၤဝါနၢ်သၣ်လီၤဝါပျံၤတၢ်ဖုတၢ်မ့ၢ်ကမၢကမၣ်သးခုဂၤနီၤ. တဘျီန့ၣ်န့ၣ်နီၤ ပှၤ ဖုသးပှၢ်တဂၤန့ၣ်နီၤ တကွဲက့ၤဒံးတၢ်ဘၣ်နၤဧၢနီၤ ပၠးစုပၠးခီၣ်နဲၣ်စုနီၣ်ခီၣ်ဒီးပှၤဘၣ်ပိာ်ထီၣ်ကဒီးအခံန့ၣ် အဝဲသ့ၣ်ဆဲးလဲၤကဒါက့ၤဝဲဒီးဒ်လီၤ. လွဲတလွဲ လွဲတလွဲ လွဲတလွဲတုၤလၢပှၢ်တဘ့ၣ်န့ၣ် ပတဲန့ၣ်မးလၢအကတီၢ်ထံး တၢ်မၤအဝဲသ့ၣ်လွဲၤတၢ်ပအိၣ်န့ၣ်ဒုးတဘိတယံၤတဘိတယံၤဒီးထံကျိလီၤ. လွဲၤဝဲယီၤထီၣ်ထံထံ ဟဲက့ၤအခိၣ်လိၤထီၣ်လၢထံကျိထံထံ ထံကျိတဘိနီၤဒုးယွၤန့ၣ် ယွၤလၢပှၢ်တဘ့ၣ်န့ၣ် အခၢၣ်သးယါန့ၣ်မးနီၤ. တုၤတဘျီန့ၣ်န့ၣ် တၢ်တဲဒၣ်တုၤလၢလ့ကတီၢ်ထံးတတီၤနၤ ပှၤ နကွၢ်န့ၣ် အိၣ်မးတပတီၢ်တပတီၢ်တလီၤဆီ ပှၤဟဲဖျးဃီလီၤဘၣ် တၢ်မ့ၢ်အီၣ်ဖးဒိၣ်ဖးထီဝဲန့ၣ်မးနီၤ. အဝဲသ့ၣ်လဲၤတုၤဖဲန့ၣ်တဘျီန့ၣ်နီၤ ဖုသးပှၢ်ဖုဃဲၤတဂၤန့ၣ် တဲန့ၢ်အဝဲသ့ၣ်လၢပတုာ်ဆိမးနီၤ. ဖုသးပှၢ်ဖုဃဲၤတဂၤန့ၣ်နီၤ ဘျိၣ်ထီၣ်ဝဲကိးကး ကိးကး လဲၤကွၢ်စူၣ်ကွၢ်လံၤဒၣ်ဖဲန့ၣ်တပျၢ်ဖိလီၤန့ၣ် တထံၣ်တၢ်လီၤတိၢ်ထံၣ်တၢ်လီၤဆီနီတမံၤလၢၤဘၣ်နီၤ. ဖဲဒုးတၢ်တတဲလၢၤဝဲက့ဘၣ် မ့ၢ်တၢ်ကဲထီၣ်က့ၤသးကလဲၣ်ကလဲၣ်နီၤ. ဖုသးပှၢ်တဂၤန့ၣ်နီၤ ဟဲက့ၤက့ၤဒၣ်ဝဲသ့ၣ်ကိးဒံနီၢ်ဂၤဒဲးလၢ ပတဲလၢဖုဒီးဟဲက့ၤလၢကျဲအိၣ်ဘှံးအိၣ်သါဒီးဟဲက့ၤတုၤက့ၤလၢ ဒူလၢတဝီလီၤနီၤ ခီက့ၤဝဲထံကျိဒီး ဟဲက့ၤတုၤဝဲဖဲန့ၣ်တဘျီန့ၣ်နီၤ ဖဲန့ၣ်လီၤကၠီၤကဲသ့ၣ် ဖုဘီၣ်သိၣ်သ့ၣ် ဒီးဘၣ်ဃးလၢနီၤ ပတဲနီၤဖုမဲဒီးပျဲၢ်ဘီၣ်တဝီန့ၣ်နီၤ ပာ်လီၤသးလၢကက့ၤမၤစ့လီၤ. ဖုဃဲၤတဂၤန့ၣ်ဒီးကတဲာ်ကတီၤန့ၢ်အဝဲသ့ၣ်လၢ ဘၣ်ဃးလၢတၢ်အီၣ်လၢတၢ်အီလၢ တၢ်ညၣ်ကၣ်သ့ၣ်ပအံသ့ၣ်နီၤ ဟ့ၣ်လီၤဝဲသ့ၣ်နီၤ ဒီးစံးဘျုးစံးဖှိၣ်က့ၤအဝဲသ့ၣ်တဘျီန့ၣ် လီၤမုၢ်လီၤဖးလိာ်အသးဒီး ဖုဘီၣ်သိၣ်ဒီးကၠီၤကဲဒီးဖိလံၤတဝီန့ၣ်နီၤ ဟဲက့ၤကဒါက့ၤဝဲဒီးခီကဒါက့ၤဝဲထံကျိလၢ အဝဲသ့ၣ်ဟဲတတၢတဘိလီၤနီၤ. တၢ်မ့ၢ်အီၤဒုန့ၣ် အဝဲသ့ၣ်တၢ်အံၤဒုးမ့ၢ်လဲၤတုၤက့ၤဖဲလဲၣ် က့ၤတုၤဖဲလဲၣ်ဒုး ဃုဒၣ်ကျဲဃုဒၣ်ကပီၤဒံးလီၤမးနီၤ. က့ၤက့ၤလၢအကစၢ် ဒူကစၢ်တဝီတကပၤ ခီက့ၤထံကျိ လဲၤဝဲတဘၣ်က့ၤဝဲတဘၣ်ဘၣ် ဒီးကဲထီၣ်ဝဲဒၣ်ပှၤဟးဖျိးဖဲပှၢ်ဒိၣ်ပှၢ်ယိာ်တဘ့ၣ်န့ၣ်လီၤ. တဲဒၣ်ပိၢ်န့ၣ်နီၤ ပှၢ်စဲဆူၣ်ဧါတဆူၣ်ဧါန့ၣ် တဲဒၣ် အဝဲဒၣ်အဝဲသ့ၣ်တထံၣ်ပိာ်နၢကျဲလၢၤဘၣ် ကွၢ်မုၢ်ထီၣ်မုၢ်နုာ်တဘၣ်လၢၤဘၣ်. ဒီးအဝဲဒၣ်ကွၢ်ဘၣ်ဃးလၢ ပတဲဒ်မးလၢနီၤ တဝီဖဲအဝဲသ့ၣ်လဲၤမၤစၢၤဒၣ်ဝဲတဖျၢၣ်န့ၣ်မးနီၤ တုၤလၢက့ၤအီၤလၢဒုးပှၤလီၤန့ၣ် ကွၢ်ကၠိဝဲဒ်လဲၣ်ဒ်လဲၣ် ထီၣ်လၢသ့ၣ်ခံဂၤ ထီၣ်လၢကစၢၢ်ခိၣ်ဂၤ ကွၢ်ကၠိဝဲန့ၣ်တဖျါလၢၤဘၣ်နီၤ. မ့ၢ်တဝီဖျၢၣ်မ့ၢ် လၢမၤစၢၤဖဲမုၢ်ကကလုာ်လီၤဆီဖိန့ၣ်မးနီၤ မ့ၢ်အိၣ်နီၢ်ကီၢ် မ့ၢ်တၢ်မၤကဒါမဲာ်လါမး ယၤဝဲလီၤတံၢ်တဘၣ်လၢၤဘၣ်. ကွၢ်ကၠိဝဲဒီးတဲလီၤပိၢ်လီၤသးတဲတကိးန့ၣ်မးနီၤ. မ့ၢ်ဘၣ်ဃးလၢဘှ့ၣ်လီၤတၢ်ကသွံလီၤဒီးတထံၣ်ကၠိလၢၤဘၣ်, မ့ၢ်ကလဲၣ်ကလဲၣ်ဒုးယဲတဘၣ်ဘၣ်. ဒီးအဝဲသ့ၣ်တဆိကမိၣ်အါတဲအါလၢၤယဲဘၣ်နီၤ. ဘၣ်ဃးလၢ ဖုဘီၣ်သိၣ်အဘီၣ်သိၣ်မ့ၢ်ဂ့ၤ, ဖုမဲထွံၣ်မ့ၢ်ဂ့ၤမးန့ၣ် ထံၣ်ပိာ်နၢကျဲလၢၤယဲဘၣ်. ပိာ်ဝဲသ့ၣ်ခံလီၤ တၢ်မ့ၢ်ဒုးတလီၤဖျါသးကိးထံၣ်ဘၣ်မးနီၤ. ပှၢ်တစဲးဖးဆူၣ်ညါမးနီၤ. ဖဲန့ၣ် အဝဲသ့ၣ်လဲၤဝဲန့ၣ် မၤသးတၢ်စူၤက့ရ့ က့ရ့ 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 တၢ်စူၤပြဲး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 န့ၣ် လဲၤဘျီန့ၣ် တိၢ်ဝဲဒၣ်လၢကုၢ်နၤတဲဒၣ် ပှၢ်ကုၢ်ထီၣ်မးန့ၣ်နီၤ. ကုၢ်ထီၣ်မးန့ၣ် နကွၢ်န့ၣ်န့ၣ် အိၣ်မးဒီဒူၣ်ဒီထၢဝါဃးဝါဃး လဲၤတလၢဝဲကုၢ်ဆၢန့ၣ်နီၤ ပှၢ်ဘျၢၣ်လဲၤလဲၤန့ၣ် လၢအံၤဖျၢၣ်လၢန့ၣ်ဖျၢၣ်န့ၣ် ဧၢ ပအိၣ်အိၣ်ဘၣ် ဘျၢၣ်ဒီးအိၣ်က့ၤ လဲၤဝဲလဲၤဝဲလဲၤလီၤန့ၣ်နီၤ တၢ်သီၣ်မၤဃူဃာ်ဃူဃာ်ဖဲ ဘျၢၣ်တခါန့ၣ်အကျါနၤဧၢ, မၤသးသိးသ့ၣ်လၢဝၣ်လၢဖိဃူလၢအံၤဘ့ၣ်လၢန့ၣ်ဘ့ၣ်နီၤ, မၤသးသ့ၣ်ဖိဝၣ်ဖိအချံလီၤဒီးမဲထီၣ်ဖုၣ်ဖုၣ်ဖိတနီၤ, အဝဲသ့ၣ်ကွၢ်ထံဝဲနၤတကွီၢ်န့ၣ်, အု တခူတဘိဒုးပြံဘၣ်ဒၣ်ထဲ မၤတရ့ဖိတဘိနၤ, လ့ၣ်အီၣ်မၤဘျၢၣ်ဃဲဃဲနီၤ, ထီၣ်ကွၢ်လီၤလၢဘျၢၣ်အပူၤနီၤ ပလ့ၣ်လီၤဝဲအပျံၤဖးထီနၤဧၢ, လ့ၣ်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 တၢ်ဘၣ်ဒီးအီၣ်ဘျၢၣ်တဖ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 ျၢၣ်နီၤ ကွၢ်ဝဲလၢအဟုဖၢန့ၣ် ပှၢ်ဟုဖၢကးကဖိလိနၤ, တဘျီန့ၣ် ဖုမဲန့ၣ်နီၤ, ကွၢ်ဝဲဒၣ်ဃဲးဃဲးတဘျီန့ၣ်, ပှၢ်ကွၢ်ကဒါက့ၤဝဲလၢ ဖုဘီၣ်သိၣ်အမဲာ်ကၠီကဲမဲာ်လီၤန့ၣ်နီၤ, အဝဲသ့ၣ်တဂီၢ်န့ၣ်န့ၣ်နီၤ အမဲာ်ဒုးလိၤဖဲတခူကိးဂၤလီၤနၤဧၢ တဲဒၣ်, ဒီးကၠီကဲန့ၣ် ပညိဝဲကျိလၢတခူတဘိန့ၣ်မးနီၤ ဖဲန့ၣ်ဖုမဲန့ၣ် ကွၢ်ခိၣ်ကွၢ်ဃၢၤ တၢ်တလီၤတိၢ်တလီၤဆီနီတဘၣ်ဒီး မ့ၢ်ခးဒီးခးယံၤနီၤ အုၣ်လီၤဝဲခိၣ်လီၤန့ၣ် ကၠီကဲအကျိပိၢ်ထီၣ်ယံၤလီၤ. တထံၣ်ညါန့ၣ် တခူတဘိဒီး ခီၣ်ဒ့တဲာ်တဲာ်ဝဲနၤ, တဲာ်တဲာ်ဝဲဒီးတရူးဝဲအသးန့ၣ်, ဘျံးခိၣ်ဘျံးခံဖဲကုၢ်တဆၢန့ၣ် အဲၣ်ကုၢ်ဝဲလဲၣ် ဘျၢၣ်တဆၢန့ၣ်အကျါန့ၣ်မးနီၤ, လၢအံၤထံၣ်လၢန့ၣ်ထံၣ် လၢအံၤထံၣ်လၢန့ၣ်ထံၣ်န့ၣ်နီၤ တကၠိဖိဒီးသံဝဲဒၣ်လီၤနီၤ. အါ ထံၣ်ညါဘျီန့ၣ်နီၤ ကူလီၤကါလီၤဝဲနၤအိၣ်တဂီၢ်န့ၣ် တွံၢ်လီၤဝဲလၢထံ တိၢ်လၢတဘူးတယံာ်ဒီးထံအိၣ်ဖဲန့ၣ်တခါန့ၣ်, ထံဖိကျိဖိယွၤလီၤက့ၤရ့က့ၤဖဲန့ၣ်, တုၤလၢတဘျီန့ၣ်နီၤ ကူလီၤကၢ်လီၤ ဖီထီၣ်တ့ၢ်ထီၣ်ကၢ်ထီၣ်ဃိထီၣ်န့ၣ်, အီၣ်တကူဝဲတဂီၢ်နၤ အီၣ်တကူဝဲဃဲၤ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 လီၤန့ၣ်နီၤ ဖုဘီၣ်သိၣ်န့ၣ် တအီၣ်ဘၣ်နၤဧၢနီၤ, ဘၣ်ဃးလၢတခူန့ၣ် မ့ၢ်တအီၣ်ဘၣ်ဒုၣ်ဘၣ်တဲတဘၣ်ဘၣ်. ဆ့ၣ်နီၤဝဲဃဲၤဃဲၤ ဆ့ၣ်နီၤဝဲလၢဘျၢၣ်ခိၣ်နၤတဲဝဲ. ဆ့ၣ်နီၤတဘျီန့ၣ်နီၤ ဖုဘီၣ်သိၣ်န့ၣ်မၤမနုၤလဲၣ်နီၤ, ဆိလီၤခိၣ်ဒီးမိၢ်တၢ်ဃဲၤဃဲၤတပျၢ်ဖိနၤ. ဖုမဲကွၢ်ဝဲန့ၣ်နီၤ ဖုဘီၣ်သိၣ်န့ၣ်န့ၣ် မၤသးဒ်သိးလၢ မၤတကဲဘၣ်မ့ၢ်နီၤ, အိၣ်တဆူၣ်လၢၤတလိၣ်ဘၣ်. တဘျီန့ၣ် ဖုမဲကွၢ်ဝဲဒီး ဖုဘီၣ်သိၣ်ဒီး တၢ်အိၣ်သးတဂ့ၤဘၣ်နၤဧၢ, မၤသးဒ်သိးလီၤဘှံးညါန့ၣ်. ဖုမဲတဲန့ၢ်ဝဲဒၣ်ကၠီၤကဲသ့ၣ် မတၤသ့ၣ်ကဲပကဃုလီၢ်ဃုကျဲနီၤ, ပကကျီသ့ၣ်ကျီဝၣ်ဒီး ပကဒုးထီၣ်န့ၢ်တၢ်ခိၣ်ဒုးတစဲးဖိလၢဖုဘီၣ်သိၣ်အဂီၢ် ဒီးပကပူၤလီၤမ့ၣ်အူဖးဆါပဝဲဒီး ပမံတၢ်စူၤကျါန့ၣ်လီၤတဘၣ်နီတမံၤဘၣ်. အဝဲသ့ၣ်ဒီးမၤကရီမၤကဒါဝဲက့ၤနီၤ, ကျီသ့ၣ်ကျီဝၣ်လၢ်ဒီး ဒုးဘၢထီၣ်ဝဲတၢ်ခိၣ်ဒုးဖဲန့ၣ်တစဲးဒီး ပူၤလီၤမ့ၣ်အူဖးဆါနၤ. ပာ်ကလၢၤဝဲဖုဘီၣ်သိၣ်န့ၣ်နီၤ, ဖုမဲဒီးကလၢၤကလၢၤအံၤနီၤ, ဖုမဲန့ၣ်အိၣ်ကပၤန့ၣ် မၤသးဒ်သိးအကသွံအိၣ်မ့ၢ်နီၤ, အကသါကသါကလၢၤကသွဲကသွဲ. ဖဲန့ၣ်ဘျီန့ၣ် ဖုမဲန့ၣ်အိၣ်ဘူးဝဲဒီးဖုဘီၣ်သိၣ်န့ၣ်, ဖုဘီၣ်သိၣ်န့ၣ် ကူးပၠးခဲ ခဲခဲခဲနီၤ, မၤတကဲဒုတကဲလၢၤအါဘၣ်. တၢ်မ့ၢ်အီၤဒီးပာ်ဆူၣ်သးအံၤလီၤနၤ, လၢဖိကျါလံၤကျါန့ၣ် ကလူၤမၤသံဝဲဘၣ်လၢဖးလူၢ်ခ့ဒီး ကီၢ်ကစၢ်ခံဒုန့ၣ်ဒီး လူၤဝဲတဘၣ်တပိၤလၢၤဘၣ်တဘျီညါဟးဖျိးပၠး လၢပှၢ်ဒိၣ်လၢပှၢ်ယိာ်ယါန့ၣ်လီၤဒုး, ကဃုသဲဂ့ၢ်ဝၣ်ကဲကသံၣ်ကပၢ်ဒီး ဖုမဲမၤစၢၤန့ၣ်ဃုစၢၤတဘၣ်လၢၤယဘၣ်. တဘျီန့ၣ် ဖုဘီၣ်သိၣ်န့ၣ် ဘၣ်ဒီးဂံၢ်တဲာ်ဖုမ့ၢ်နီၤ, တသူၣ်ပှၢ်ဒီးသးပှၢ်ယါန့ၣ်န့ၣ်. တဘျီန့ၣ် ဖုဘီၣ်သိၣ်န့ၣ် တ့ထီၣ်ဝဲတၢ်သီၣ်သီၣ်တသီသီန့ၣ်, ပှၤ ဖးဃုာ်ဖးသံဧၢ, ဘၣ်ဒီးဒုးသးကပာ်တ့ၢ်သးသွါခိၣ်ဖဲအံၤလၢသၢ တမံၤတမံၤဒီး ကတဲဘၣ်သးဒူဖိတဝီဖိကိးဂၤဒဲးလၢသးအဲၣ်သးကွံလီၤနီၤ. အဃိန့ၣ် အိၣ်ဒီးအိၣ်ဃူဒီးအိၣ်ဖိး, အဲၣ်လိာ်ကွံလိာ်သး, ကဟုကယာ်လိာ်သး, မၤတဘၣ်လၢၤယဘၣ်, သးဂံၢ်တဲာ်လံမ့ၢ်နီၤ. တဘျီန့ၣ် ဖုဘီၣ်သိၣ်န့ၣ်နီၤ မၢဝဲဒၣ်အဝဲသ့ၣ်တဖၣ်န့ၣ်နီၤ ဂဲၤဆၢထၢၣ်ကိးဂၤဒဲး ကွၢ်ထံၣ်ဝဲအမဲာ်တဂၤတဂၤတဂၤနၤဧၢ, ကွၢ်စးထီၣ်ဝဲလၢ ကၠီၤကဲ ဆီဆ့ ဖးဃုာ် ဖးသံ ဖးယူၤ, ဖုမဲကွၢ်ဝဲတဂၤတဂၤလီၤန့ၣ်နီၤ အခိၣ်န့ၣ်က့ၤလိာ်ဝဲဒၣ်လၢကၠီၤကဲနၤ, ပှၤဖိဖိဒိၣ်ကၠီၤကဲ ယကအးတ့ၢ်ဂ့ၤနၤဒီးယဖိခွါ ယတၢ်ဖိတၢ်လံၤ ယဘီၣ်သိၣ်တဒုန့ၣ်ဧါ. မ့မ့ၢ်လၢပှၤဂုၤပှၤဂၤစၢ်ဒုဒီး တထဲတတၢ်ဘၣ်မ့ၢ်နီၤ. အဃိန့ၣ် ယကအးတ့ၢ်ဂ့ၤနၤဧါနီၤ. တဘျီနကဘၣ်ဒိးလိအီၤ နကဘၣ်မၤလိသးအီၤနီၤ. ဖုဘီၣ်သိၣ်န့ၣ်နီၤ ကွ့ထီၣ်ဝဲအကလံၤတဘျီန့ၣ်နီၤ ဘီၣ်သိၣ်တဒုန့ၣ် မ့ၢ်အိၣ်ဖဲလဲၣ်အိၣ်ဖဲလဲၣ်တဲတဘၣ်ဘၣ် ကလုၢ်သီၣ်ထီၣ်နၤဧၢ. ဟဲက့ၤစံၣ်ဝဲဖဲ ဖုဘီၣ်သိၣ်ခီၣ်ထံးလီၤန့ၣ် ဖုဘီၣ်သိၣ်န့ၣ်နီၤ ပဒိးပဒ့ၣ်ဝဲဒၣ်ဖဲ ဘီၣ်သိၣ်တဒုန့ၣ်နၢ်ပူၤနၤ တဲဝဲဒၣ်တၢ်နၢ်ပၢၢ်ယံၤနၤဧၢတဲ. ဖျံဖျါထီၣ်မဲာ်တဘျီန့ၣ် လ့ၣ်ဝဲဒၣ်ဖုဘီၣ်သိၣ်အစုထံၣ်ကထံၣ်ဒီး တဲဝဲဒၣ် ပှၤတညါဖိဒိၣ်ကၠီၤကဲဧၢ နဒိးထီၣ် ကၠီၤကဲကၠီထံသးအံၤနၤ နက့ၤအပျိခိၣ်ဒုအိၣ်ဒီး ပှၤဒိးဝဲအလီၢ်ကနၤလီၤ ဒီးပျံၤဒီးဆှီဒီး ယီၤတကိး ပတဲမးလၢဂီၤကါယါန့ၣ်. တဘျီန့ၣ် ကၠီၤကဲထီၣ်ဝဲတဘျီန့ၣ်နီၤ ဘီၣ်သိၣ်ဒုန့ၣ် စံၣ်ဝဲန့ၣ် ကၠီၤကဲမ့ၢ်ဟ့ၣ်တၢ်ကလုၢ်ဒီးစံၣ်ဝဲန့ၣ် ကၠီၤကဲမ့ၢ်တဲပတုာ်ဒီးပတုာ်, ကၠီၤကဲမ့ၢ်ကွ့ကလံၤဒီးဟဲ, ကၠီၤကဲမ့ၢ်တကွ့ကလံၤဘၣ်ဒီးလီၤမၢ်ဟဲန့ၣ်. တဘျီန့ၣ် ကၠီၤကဲမၤလိထီၣ်သးတပျၢ်ဘျီန့ၣ် ကၠီၤကဲနၢ်ပၢၢ်ယလီၤမ့ၢ်နီၤ ဒီးဖုဘီၣ်သိၣ်ဟ့ၣ်ကူၣ်ဟ့ၣ်ဖးအီၤက့ၤ. တဘျီန့ၣ်န့ၣ်နီၤ တၢ်တဲဒၣ်လၢ ဖုဘီၣ်သိၣ်န့ၣ်န့ၣ်နီၤ သံဝဲဒၣ်လၢဆ့ၣ်နီၤဖဲ မ့ၣ်အူပူၤထံးကပၤဖဲန့ၣ်လီၤ. တဘျီန့ၣ်ဒုးမၤတဘၣ်ဘၣ် ဖုမဲန့ၣ်နီၤ ဃူထီၣ်က့ၤဝဲအီၤမ့ၢ်နီၤ ပှၤသံဝဲဃူထီၣ်က့ၤ ဒီး တဲဒၣ်မးလၢခူၣ်လီၤဘံၣ်ခူၣ်လီၤဘၢဖဲန့ၣ် ဖဲဘျၢၣ် တကဆၢန့ၣ် အကဆူးကတ့ၤအကျါဖဲန့ၣ်မ့ၢ်နီၤ. တဘျီန့ၣ်လီၤန့ၣ် အဝဲသ့ၣ်ဒီးမၤတဘၣ်အံၤဘၣ်နီၤ အဝဲသ့ၣ်ဆဲးလဲၤဝဲလီၤ. မ့ၢ်ဘၣ်လၢမိၤဆိဖးဒိၣ်ကၠီၤကဲဒုးမ့ၢ်နီၤ အိၣ်ဒီးပနၢ်တဒုမ့ၢ်နီၤ ဝံဝဲဒၣ်အနၢၤန့ၣ် တဘျီန့ၣ်အိၣ်အါထီၣ်ဒီး ဘီၣ်သိၣ်ဝါဃးတဒုတဲဒၣ်နီၤ. တဘျီန့ၣ် လၢပှၢ်ဒိၣ်လၢပှၢ်ယိာ် ဒီးဟးဖျိးပၠးကျဲယဲန့ၣ်နီၤ လွဲလီၤ တထံၣ်ပိာ်နၢကျဲလၢၤဘၣ်နၤတဂီၢ်န့ၣ် ထံၣ်ညါဒုးဘၣ်တဘၣ်အိၣ်တ့ၢ်ကဲဂၤဃုဂၤနီၤ ကအိၣ်တ့ၢ်ညါန့ၣ်လီၤ. တဘျီန့ၣ် ဖးဃုာ်ဖးသံဖးယူၤဖးကၠီဆ့ကၠီၤကဲ ဒီးဖုမဲဒီးဆဲးလဲၤဝဲအတၢ်လဲၤလီၤနီၤ. လွဲၢ်လွဲၢ်လွဲၢ်တဘျီန့ၣ်န့ၣ်နီၤ အဝဲသ့ၣ်မ့ၢ်အိၣ်ဘှံးမ့ၢ်အိၣ်သါလၢကျဲဒီးအိၣ်က့ၤမ့ၢ်နီၤ. တဲဒၣ်မးဘၣ်တနၤန့ၣ် ကၠီၤကဲန့ၣ် မံမီၢ်က့ၤဝဲလၢ ဘၣ်ဃးလၢအပၢ်တံၤကီၢ်ဟ့မ့ၢ်ဂ့ၤ တံၤဘီဖျးဖးကၠီဆ့ အပၢ်တဂီၢ်န့ၣ်မ့ၢ်နီၤ. မံမီၢ်ဝဲအကၠိတမုာ်ဘၣ်, ကၠီၤကဲမံမီၢ်ဝဲလၢက့ၤလၢအဒူသဝီနၤ, က့ၤန့ၣ်က့ၤတဂၤလီၤ ထၢၣ်တပာ် မီၤတပာ် ဃဲၣ်တပာ် ဘီတပာ် ကျိတပာ်ဘၣ်, က့ၤတုၤန့ၣ် တထံၣ်လၢၤဘၣ်ညီနီတဂၤဘၣ်လၢတၢ်မံမီၢ်ပူၤန့ၣ်, သဝီသ့ၣ်လီၤဃံၤလီၤဃီ ကဲထီၣ်က့ၤဟံၣ်ဒ့လီၤ ကဲထီၣ်က့ၤဟံၣ်လီၢ်လံၤယါန့ၣ်မ့ၢ်နီၤ. တကးဒံးဘၣ် တထံၣ်လၢၤဝဲဒၣ်အပၢ် တထံၣ်လၢၤဝဲဒၣ်အမိၢ် တထံၣ်လၢၤဒူဖိသဝီဖိဘၣ်, လီၤဂာ်ဒီးလၢသဝီတဖျၢၣ်န့ၣ် လီၤပှံၤလီၤပှီၤ ကဲထီၣ်သဝီဃးလံမ့ၢ်နီၤ. ကၠီၤကဲမံညါလီၤန့ၣ် ပၢၢ်ထီၣ်ဝဲဒၣ်န့ၣ် လၢဖးဖီမုၢ်တကွီၢ်မုၢ်န့ၣ်နီၤ ပှၤကစၢ်ကၠီထံထီၣ်သးယံလီၤ မံမီၢ်ဒၣ်ယဲဘျီန့ၣ် တဘျီန့ၣ် ကိးဂီၤထီၣ်က့ၤဝဲဖးကၠီဆ့နၤနၤဧၢ, ဒီးတဲတကိးတၢ်ခံဂၤနၤ တဲဝဲတၢ်မံမီၢ်နီၤ. မ့မ့ၢ်လၢပှၤဂုၤပှၤဂၤဆၢဒီး မံတနီၤခိးတၢ်တနီၤဒီး တကနၣ်ဃုာ်ပသ့ၣ်က့ဘၣ်ဒီး အဝဲသ့ၣ်တဲတကိးတၢ်ဖဲမ့ၣ်အူပူၤပၤန့ၣ်, တဲဝဲဒ်လီၤန့ၣ် ဖးကၠီဆ့နာ်က့န့ၣ် ပှၤကၠီၤကဲဧၢ, တၢ်အံၤပဒူပသဝီအိၣ်က့ၤဖဲလဲၣ်ပၢ် မ့ၢ်ယၤတဘၣ်လၢၤဘၣ်, မ့ၢ်ကဃီၣ်လီၤကွၢ်ထံကျိဘိဒီး မ့ၢ်ကဘၣ်က့ၤဖဲလဲၣ် မ့ၢ်ယၤတဘၣ်လၢၤဘၣ်. တဲတကံၢ်တဲတကိးတၢ်တကၠိၢ်ဖိဒီးမုၢ်ဝါယ့ၢ်လီၤ. တုၤလၢမုၢ်ဝါတဘျီန့ၣ်နီၤ, အဝဲသ့ၣ်ဆဲးတဲပၠး အဝဲသ့ၣ်ဝဲလဲၣ် ကၠီၤကဲန့ၣ် ဆဲးတဲပၠးက့ၤဝဲဒၣ် ဖုမဲဒီးအဖိလံၤတဂီၢ်လၢအတၢ်မံမီၢ်လီၤ. ဖဲလီၤဖုမဲန့ၣ် ယၤတၢ်တဘၣ်ဘၣ်နၤ ကၠီၤကဲမံမီၢ်တၢ်တခါမ့ၢ်တီဧါတတီဧါ, ဒီးဖုမဲဒီး မံမီၢ်ဘၣ်လၢနီၢ်ထွံၣ်မံၤန့ၣ် မ့ၢ်တီဧါတတီဧါနီၤ အဝဲသ့ၣ်ယၤတဘၣ်လၢၤဘၣ်. အဝဲသ့ၣ်ဟဲလီၤဖျိးက့ၤလၢပှၢ်ဒိၣ်ပှၢ်ယိာ်ယါအံၤမ့ၢ်နီၤ. တၢ်အဃိန့ၣ် အဝဲသ့ၣ်တဂီၢ်ဒုနီၤ ဟးဖျိးဝဲဒၣ်လၢပှၢ်ဒိၣ်ပှၢ်ယိာ်ဖဲန့ၣ်လီၤမ့ၢ်နီၤ. တဘျီန့ၣ် အဝဲသ့ၣ်ပာ်လီၤသးလၢကလူၤက့ၤလၢထံကျိဖးဒိၣ်မ့ၢ်နီၤ, ကလီၤဝဲထံကျိဖးဒိၣ်ဖိဒီး မ့ၢ်ကပၢၤထီၣ်တပူၤပူၤဧါ. တဘျီန့ၣ် အဝဲသ့ၣ်လူၤက့ၤဝဲလၢထံကျိဖးဒိၣ်တဘိနၤ, ထံကျိဖးဒိၣ်တဘိန့ၣ် တုၤဝဲလၢထံကျိဖးဒိၣ်တဘိန့ၣ် နံၤလီၤန့ၣ် လီၤဝဲနၤဧၢ. လီၤဝဲကွၢ်ကၠိဝဲလၢတၢ်ဆၢလၢ်နၤ မၤသးတၢ်ကသွံကသွံ တၢ်စူၤကယီကယီန့ၣ်, မၤသးလီၤပှၤဃုအီၣ်ညၣ်တဂၤနၤဧၢ, ပှၤတဂၤဒုးဖးဒိၣ်နၤ. အဝဲသ့ၣ်လဲၤဘူးလီၤန့ၣ် အတၢ်ဃိလၢာ်ဃိလ့ကွံာ်လၢသီၣ်ကျီကျါ ကျီကျါ လဲၤလီၤဝဲဘူးထီၣ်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 တဘျီန့ၣ် ပှၤဃုအီၣ်ညၣ်ဝဲလဲၣ် ဘၣ်သ့ၣ်လၢတၢ်သူဖးဒိၣ်ဒုနၤဧၢ, ဘါအီၣ်ညၣ်ဃုအီၣ်ညၣ် ဃိလၢာ်ဃိလ့ ကၠီၤထီၣ်ညၣ်တဘ့ၣ်အီၣ်တမီခံမီ အဝဲသ့ၣ်ထံၣ်အဲၣ်ကဲန့ၣ်ဘျီန့ၣ်နီၤ ကဆဲးလဲၤဒီးကီက့ၤနၤ တၢ်အံၤတၢ်ကဃီၤလီၤထံကျိဒီး နကထီၣ်လၢထးတပၤဒီးအိၣ်ဒီးလ့ဒီးလၢာ်နီၤ ထံကျိနံၤညါဒီးဘၣ်လီၤနီၤ. နမ့ၢ်ဟးယီၢ်ထံကျိန့ၣ် နဘၣ်ယီၢ်ထံကျိနံၤလီၤ. တဘျီန့ၣ် ကၠီၤကဲန့ၣ် ကွၢ်ဖုမဲမဲာ်ယၢ်ခီယၢ်ခီဒီး ကၠီၤကဲနီၣ်ထီၣ်ဘၣ်လၢဘီၣ်သိၣ်တဒုနၤ ပှၤ တၢ်သူဒုဒုဘၣ်ပျဲတိၢ်ဒီး ယဘီၣ်သိၣ်ဖးဝါဧဲ ဘီၣ်သိၣ်ဖးဝါဃးဧဲနီၤ တမၤပိာ်ကျိမၤပိာ်ဝၣ်ဘၣ်ဒၣ်အံၤ. အဝဲကွံာ်ထီၣ်က့ၤလီၤန့ၣ် ဘီၣ်သိၣ်ဖးဝါဃးဟဲလံနၤဧၢနီၤ. ဟဲတုၤလၢကၠီၤကဲအိၣ်တဘျီန့ၣ်နီၤ ဘၣ်ဒီးတၢ်န့ၣ်ကပိာ်ခံလီၤ မ့ၢ်တလိၣ်ဝဲဆၢကတီၢ်ဘၣ်န့ၣ် တၢ်တမၤဖျါသးမးနီၤ. တဘျီန့ၣ် ဖးဝါဃးန့ၣ် ကၠီၤကဲဟ့ၣ်လီၤကလုၢ်လီၤန့ၣ် ဖးဝါဃးတဖိဝဲတၢ်သူဖးဒိၣ်န့ၣ်လီၤနၤ. တဘျီန့ၣ် ခံဒုန့ၣ် တငီၢ်လိာ်သးလံနၤဧၢ ဖဲထံကျိနံၤဖဲလၢာ်ကျါဖဲန့ၣ်န့ၣ် တပျၢ်ဖိလီၤဒုဒီး ဘၣ်ဃးလၢတၢ်သူဖးဒိၣ်တဒုန့ၣ်နီၤ လီၤဃံၣ်အီကြၢးဖဲထံကျိနံၤဖဲလၢာ်ကျါလီၤ. တဘျီန့ၣ်ဒၣ် ဘၣ်ဃးလၢအဝဲသ့ၣ်တဂီၢ်န့ၣ်ဒီး ကူအီၣ်ကါအီၣ်ဝဲဒၣ်တၢ်သူဒုန့ၣ်မးနီၤ. ဟံးန့ၢ်ဝဲကဒံ ကူအီၣ်ကါအီၣ်ဟိအီၣ်အီ တကိးဝဲဖဲထံကျိနံၤဖဲန့ၣ် အီၣ်ဝဲတလၢာ်ဘၣ်မးနီၤ. ဒီးပတဲတ့ၢ်မးလၢ အဝဲသ့ၣ်န့ၣ် အိၣ်ဘှံးအိၣ်သါဝဲဖဲထံကျိနံၤဒီး ဆဲးဃီၣ်လီၤကဒါထံကျိကယီကယီ လဲၤဝဲလီၤတညါန့ၣ် လီၤတလီၤ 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 ပှၤတၢ်လၢလီၤဆီတမံၤန့ၣ် မုၢ်န့ၣ်ထီၣ်ဝဲဒၣ်လီၢ်ခံဘျီဘျီ မုၢ်ဒီးဂီၤခီဒီးထီၣ်လၢအမဲာ်ညါဘျီဘျီ ပှၤယါလီၤဒီး အဝဲသ့ၣ်သးဒ့ဒီဒုဒ့ဒီယံၤနၤ တဲမ့ၢ်ဆဲးဃီၣ်လီၤဝဲထံကျိတဘိလီၤ. လီၤဝဲတဆီတဆီနၤတဲဝဲ လီၤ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  အတၢ်ကတၢၢ်ဝဲန့ၣ်နၤဧၢ ထံကျိတဘိန့ၣ် အိၣ်မးလၢထံလီၤဆူဖးထီနၤ တၢ်ကတၢၢ်လီၤန့ၣ် ထံလီၤဆူဖးထီဒုး ပှၤဖုလီၤလဲၤလီၤဘူၣ်လီၤဝဲလံနီၤ ဖုၣ်ဘၣ်တဲဒၣ်မ့ၢ်ဖုလီၤဒုး ဘၣ်ဒီးလၢၢ်ဒုး လိၣ်ကိးလိာ်သးလၢၤဘၣ် သံလီၤ. တဘျီန့ၣ်န့ၣ်န့ၣ် ကၠီၤကဲဖုမဲတဂီၢ်န့ၣ်နီၤ ဝးခိၣ်ဝးနၢ်ယံၤလီၤနၤဧၢတဲဒၣ် ဒီးဆ့ဖးကွၢ်ဂၤဘ့ၣ်ဂၤဘ့ၣ်ဖဲထံလီၤဆူခိၣ်ထီနၤတဲဝဲ ကွၢ်ထီကွၢ်လီၤတၢ်လၢထံလီၤဆူအထီအထီန့ၣ် ထိၣ်ဖိလံာ်ဖိသဲး ယူၤဝ့ၤယူၤဝီၤလၢအဆၢလၤမးအိၣ်ဒံးတဲဒၣ် တၢ်ကသွံကသွံဘၣ်. တဘျီညါန့ၣ်ဒီး အဝဲသ့ၣ်ဒီးလဲၤတဘၣ်က့ၤတပိၤလၢၤဘၣ်နီၤ ဘီထီၣ်ကဒါက့ၤအခိၣ်လၢပှၢ်ဒိၣ်ပှၢ်ယိာ်တကပၤနၤတဲ ဒီးဆဲးထီၣ်ဝဲဒၣ်ဖဲန့ၣ်လီၤ. ထီၣ်တထီၣ် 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 တညါန့ၣ် ဟးယံာ်ထီၣ်ယံာ်ထီၣ်ဒီး ပတဲတ့ၢ်မးတၢ်အီၣ်တၢ်အီဟုဘ့ၣ်ဟုသးသ့ၣ်ဒီး လီၤစှၤထီၣ်ကယီကယီက့နၤဧၢ. တိခိၣ်ဟဲဝဲသီသီဒုး ပတဲတ့ၢ်မးလၢဝံဝဲတဂၤဒီးဝံပှၢ်သံလီၤ. တုၤလၢခဲတဘျီန့ၣ်န့ၣ်နီၤ ဟုဘ့ၣ်ဟုသးလီၤတကိးထီၣ်ဂၤစဲးဂၤစဲးလံနီၤ. ဘၣ်ဆၣ်သနာ်က့ ဟးဖျိးတထံၣ်ပိာ်နီၢ်ကျဲဒံးဘၣ် လၢပှၢ်ဒိလၢပှၢ်ယိၣ်န့ၣ်နီၤ. တၢ်အဃိန့ၣ်ဒီးပုၢ်သ့ၣ်ဝဲၢ်သ့ၣ်ဧၢနီၤ, ဘၣ်ဃးလၢ ကၠီၤကဲ ကၠီၤကဲ တၢ်တဲနီၣ်ဂံၢ်ဃုတကွံာ်ဒီး ပကပာ်ပတုာ်ဖဲလီၤနီၤ. အမ့ၢ်ချုးမ့ၢ်ဒၣ်မးဒီး ပကပာ်လီၤကဘၣ်ဃးလၢ တၢ်တဲနီၣ်ဂံၢ်အကူးနွံမ့ၢ်နီၤ. အဃိန့ၣ်ဒီး မ့ၢ်သ့ဒီး comment ပာ်တ့ၢ် comment ဖိ like ဖိ share ဖိ တစဲးတမှဲနီၤ, ပုၢ်ဝဲၢ်အဂုၤအဂၤဒီးကထံၣ်အါထီၣ်ပှၤအဂီၢ်န့ၣ်မ့ၢ်နီၤ. တၢ်ဘျုး.